က့ၤကဒါဒီးလံ internet တန့ၢ်ဘၣ် ဖဲမုၢ်က Sister, you coming? ဟဲ comment ယၤဒ် sister. I'm add you. ပြန်လာပြန်ပြီနော် ဒီကောင်မ ပြန်လာပြီရှင်။ Hello. နၤလၢဂ့ၤမ့ၢ်ဂီၤလၢဂ့ၤလဲၣ်. နၤတဂၤအံၤဒုး နဆံးကၤကညီဂ့ၤညါတဘ့ၣ်တဘ့ၣ်နီၤ. မ့ၢ်ယဖဲဒၣ် မ့ၢ်ယဖဲဒုး မ့ၢ်ယဖဲဒုး ကဘၣ်ဂ့ၤလီၤဆီဝဲယၤနီၤ. လီၤဆီဝဲလၢပှၤ ကဲန့ၣ် မ့ၢ်ယဖဲပျဲၢ်တစဲးမး. ယတဲဒၣ်မးတဘျဲဒံးဘၣ်, ယ internet လီၤတဲာ်အံၤ ယဘၣ်မၤကဒါလၢယ phone internet ဘၣ်ဆၣ်သနာ်က့ it's okay လီၤ. မ့ၢ်လံ မ့ၢ်လံ. Okay, ပကအဲၣ်ဒိးဆၢဂ့ၤဆၢဝါပှၤကညီကိးဂၤဒဲးအံၤ လၢယကီၢ်တကပၤဒီး ယဆိကမိၣ်ဒီးတမံဒံးဘၣ်နီၤ. အကဲဝဲ ယဆိကမိၣ်လၢအမဲရကၤကီၢ်တကပၤဒီး ပှၤမံ ပှၤမံ ဖဲမုၢ်က ဖဲမုၢ်ကပှၤ ဖဲမုၢ်ကပှၤဝဲဒၣ်ပှၤ ဖဲမုၢ်ကပှၤကွၢ်ဝဲအဂၤ 200 ဘျဲၣ်ညါဒီး ပှၤမံနာ်က့ နသ့ၣ်ညါတၢ်လီၤဒ်အ sister အယနံၤဒီးကဒီး နပာ်သးတဘၣ်ဘၣ်ဒီး အဝဲတမ့ၢ်ကစၢ် live တဂၤဘၣ် ယဲအံၤ ပတနံၤအါလၢၤဘၣ်. အဝဲဒၣ်အံၤနီၤ ဖဲကိးလီၤဝဲဒၣ်ပ sister တဂၤအံၤလၢကတဲဖျါ ကတဲအါထီၣ်ဘၣ်ဃးဒီး အဝဲဒၣ်ကီၢ်သူလ့ၤတၢ်ဂီၤခိၣ်နီၤ. ဘၣ်မတၤဒ်အဃိသတးလဲၣ်န့ၣ် ပှၤအါဂၤန့ၣ် ဟဲသံကွၢ်ယၤအဃိသတးန့ၣ် ယဲယၤဟီဒုဒီး တမ့ၢ်လၢဆံမူဒါလၢတၢ်ဂီၤခိၣ်တကပၤဘၣ်အဃိန့ၣ် ပှၤယဒ့မုၣ်တဂၤအံၤန့ၣ် အဝဲကစ့ပၠးသုအါထီၣ်တစဲး ဒီးသုတၢ်သံကွၢ်မ့ၢ်အိၣ်ခီဒုန့ၣ် ဝံသးစူၤနီၤ နသု write comment ဘီဒုန့ၣ် ယကသံကွၢ်န့ၢ်နသု. ဒ့မုၣ်နဖးပယီၤဘၣ်နၤန့ၣ် ဖးပယီၤဘၣ်ဝဲလဲၣ်. Okay, no problem နီၤ. န sister က translate န့ၢ်နၤနီၤ. န sister က translate န့ၢ်နၤလၢအပှိၢ်ပယီၤ မ့မ့ၢ်ယိၤဒု no အဝဲဒၣ်လၢကိၤလၤဝါ မ့ၢ်ကိၤလၤဝါဒု နကစၢ်ဖးဘၣ်လံမ့ၢ်နီၤ. အဃိသတးန့ၣ် အဝဲအံၤဟီဒုန့ၣ် သုတၢ်သံကွၢ်မ့ၢ်အိၣ်ဘၣ်ဃးဒီးကီၢ်သူလ့ၤ ကီၢ်သူလ့ၤတၢ်ဂီၤခိၣ်န့ၣ်နီၤ သုသံကွၢ်လီၤဖဲအံၤနီၤ. ဝဲဒၣ်ပလိၣ်ဘၣ်ပှၤကညီလၢ positive mindset လီၤနီၤ. ပတလိၣ်ဘၣ်ပှၤကညီလၢ negative သ့ၣ်တဖၣ်န့ၣ်ဘၣ်. ဒီးတၢ်ဂ့ၢ်တၢ်သ့ၣ်တဖၣ်န့ၣ် တမ့ၢ်လၢ အဝဲဒၣ်တၢ်မၢဆူၣ်စ့ၢ်ကီးဘၣ် အဃိသတးန့ၣ် တမ့ၢ်လၢတၢ်မၢဆူၣ်ဘၣ်အဖီခိၣ်န့ၣ် အဝဲအဲၣ်ဒိးတဲသုလၢ ဘၣ်ဃးဒီး negative အဝဲဒၣ် comment သ့ၣ်တဖၣ်လၢ ကထီဒါဝဲဒၣ်ပတၢ်စံးတၢ်ကတိၤတဖၣ်န့ၣ် ပတလိၣ်ဘၣ်လၢပ live ခိၣ်ဘၣ်. ပလိၣ်ဘၣ်ပှၤကညီလၢ ဘၣ်သးသူၣ်ထီၣ်ကီၢ်သူလ့ၤ ပှၤကညီလၢအဲၣ်ဘၣ်ကီၢ်သူလ့ၤကီၢ်လၢ ပကလူၤပိာ်ထွဲဒၣ်ကီၢ်ခိၣ်စီၤဘၣ်အူကၠံအတၢ်ကတိၤ လွံၢ်ထံၣ်ဒီးကီၢ်ခိၣ်စီၤဘၣ်အူကၠံအတၢ် နဲၣ်လီၤပှၤကျဲသ့ၣ်တဖၣ်န့ၣ်လီၤ. ဒီးသုမ့တမ့ၢ်ပှၤဒ်န့ၣ်တကလုာ်ဘၣ်ခီဒုန့ၣ် ပတ welcome သုလၢ this live show ဘၣ်နီၤ. အဃိန့ၣ် ယဟ့ၣ်လီၤက့ၤတၢ်ဆၢကတီၢ်လၢယဒ့မုၣ်ခဲန့စံ အဝဲကရှင်းပြအါထီၣ်ပှၤဘၣ်ဃးဒီးလၢ ကီၢ်သူလ့ၤအဒံးခိၣ်န့ၣ် အဝဲဂ့ၤလၢမနုၤလဲၣ်, ဒီးခါဆူညါန့ၣ် ပကမၤဒ်လဲၣ်, ဒီးပှၤလၢအဝဲဒၣ်စရီသ့ၣ်တဖၣ်လၢ estimate မ့ၢ်နီၤ, လၢအမ့ၢ်ဝဲဒၣ်ပမၤနီၣ်ဂံၢ်ထဲလံလဲၣ်, ဒီးပသ့ၣ်ပထံၣ် နဲနထံၣ်ဘၣ်လၢပှၤအါဒံအါဂၤ contact နၤ ဒီဒူၣ်လၢ interest ဧါ, မ့တမ့ၢ်ဘၣ်ခီဒုန့ၣ် ဘၣ်ဃးဒီး ကီၢ်သူလ့ၤအဒံးခိၣ်တခါအံၤခီဒုန့ၣ် ပကတဲလၢ အဝဲဒၣ် နထံၣ်ဘၣ်လၢတၢ်ဟူးတၢ်ဂဲၤသ့ၣ်တဖၣ်အဖီခိၣ်န့ၣ် န feel strong ဧါ, မ့တမ့ၢ်ဘၣ်ခီဒုန့ၣ် it's not too many people want it ဧါ, ဒီး negative people less or positive people more, you know, something like that. အဃိသတးန့ၣ် ပအဲၣ်ဒိးလၢပ sister က explain ပှၤ more about the အဝဲဒၣ်ကီၢ်သူလ့ၤတၢ်ဂီၤခိၣ်မ့ၢ်နီၤ. Okay, sister, it's all to you. Okay, sister, နကိးယၤလၢဒ့မုၣ်လီၤ ယ feel young မး, အဃိသတးန့ၣ် ယနံၤကမှံယဲန့ၣ်လီၤ. အဃိသတးန့ၣ် okay, ဒ်လဲၣ်ဒ်လဲၣ်သနာ်က့န့ၣ် ပဟဲတဲဝဲဒၣ်တဘျီဒီးလံအဃိသတးန့ၣ် ပစံးဘျုး ပစံးဘျုးနီၤ, ပစံးဘျုးပှၤကညီကိးဂၤဒဲး, အဃိသတးန့ၣ် လၢအဟဲကွၢ်ပှၤနီၤ, ဘျီန့ၣ်သု share န့ၢ်ယဲနီၤ, သု share ဒီးဒုးသ့ၣ်ညါထီၣ်သုသမူသကိး, ပကစ့ပၠးအါထီၣ်လၢဘၣ်ဃးဝဲဒၣ်ကီၢ်သူလ့ၤ ID တခါ ပခိၣ်တဆံတက့ၢ်ပူၤမ့ၢ်နီၤ, အါထီၣ်တစဲးဖိမ့ၢ်နီၤ, ပှၤတနီၤနီၤဒုး အဝဲတကနၣ် video ဘၣ်, တကနၣ်ဘၣ်ယတၢ်ဂီၤမူဒံးဘၣ်လီၤ, တနီၤနီၤဟီဒုဒီး တသ့ၣ်ညါနၢ်ပၢၢ်ခဲလၢာ်ဒံးဘၣ်အဃိသတးန့ၣ် အိၣ်ခိးတၢ်ဆၢကတီၢ်အံၤ တနီၤနီၤဟီဒု အဲၣ်ဒိးသ့ၣ်ညါအါထီၣ်အဃိသတးန့ၣ် တဟါညါအံၤဒု ပကဟဲဟ့ၣ်တၢ်ဆၢကတီၢ်တကၠိၢ်ဖိနီၤ. လီၤဒုန့ၣ် ပှၤတနီၤနီၤဟီန့ၣ် ဘၣ်ဃးဒီးလၢ KTLA န့ၣ် တနီၤနီၤန့ၣ် အတနၢ်ပၢၢ်ဝဲဘၣ်အိၣ်ယံၤ. Okay ဘၣ်ဃးဒီးလၢကီၢ်သူလ့ၤအဒံးတခါယီၤဒုး အကဲဝဲ KTL န့ၣ် အကဲဒၣ်ကီၢ်သူလ့ၤလီၤနီၤ. KTLA န့ၣ် ကဲဒၣ်ကီၢ်သူလ့ၤသုးမုၢ်ဒိၣ်နီၤ. KTLG န့ၣ် ကီၢ်သူလ့ၤပဒိၣ် အကဲဝဲဒၣ် ဘၣ်ဃးဒီးလၢကီၢ်သူလ့ၤ ID တခါအံၤန့ၣ် ကီၢ်သူလ့ၤပဒိၣ်ဒုးအိၣ်ထီၣ်ဝဲဒၣ်နီၤ. မ့မ့ၢ်လၢကီၢ်သူလ့ၤ KTLA ဟီန့ၣ် ကဲဝဲဒၣ် ကီၢ်သူလ့ၤအသုးမုၢ်ဒိၣ်တဖုလၢဘၣ်တၢ်က့ၤဒုးအိၣ်ထီၣ်ကဒါက့ၤအီၤ လၢအပူၤကွံာ် လၢညါလၢညါလံမ့ၢ်နီၤ. ဘၣ်ဆၣ်သနာ်က့ တၢ်ဟဲက့ၤမၤသီထီၣ်က့ၤအီၤဒီး ဒုးအိၣ်ထီၣ်စ့ၢ်ကီးဒီးပဒိၣ်သ့ၣ်နီၤ. အဃိသတးန့ၣ် ပဒိၣ်သ့ၣ်ဒုးအိၣ်ထီၣ်ကဒါက့ၤဝဲဒၣ် ကီၢ်သူလ့ၤ ID အဝဲဒၣ် ဒ့မုၣ်ခဲန့ၣ်စံး အဝဲဒၣ်နအိၣ်တကပၤန့ၣ် အဝဲတၢ်ကလုၢ်သီၣ်ဆံး. I think something wrong with your phone. မ့မ့ၢ်ယကလုၢ်န့ၣ် အဖျါအသီၣ်ဒိၣ်လီၤမ့ၢ်ယၤ. နကလုၢ်န့ၣ်သီၣ်ဖျါဒိၣ်ကံညါ လၢယကလုၢ်န့ၣ် အသီၣ်ဆံးဧါ. မ့ၢ် ဒီးယတဲမၤတၢ်နီတမံၤ, မ့ၢ်ယတဲအသီၣ်ဆံးဝဲ မ့ၢ်ဘၣ် ယဆိကမိၣ်ယတဲအသီၣ်ဖျါဒိၣ်ညါ. Okay. No, it's not. နဘၣ်တဲယဲသိးယၤမး. ယတဲသိးနၤ ယတဲတဘၣ်ဘၣ်. Okay. အကဲဝဲဒၣ် Okay. အဝဲဒၣ်နတဲထီၣ် တဲဒိၣ်ထီၣ်နီတစဲးဒီး ဘၣ်သ့ၣ် ယဆိကမိၣ်နတဲနၤဝဲဆံးတစဲးဖိ. Okay. မ့ၢ်တဲန့ၣ် Okay ဝဲနၢ်ဟူယၤလီၤ ဆိကမိၣ်နတနၢ်ဟူယၤဘၣ် ဆိကမိၣ်နနၢ်ကုန့ၣ် နတဲအသီၣ်ဒိၣ်တလၢဝဲ တနီၤနီၤဟီဒုးဝဲတဲဒၣ် အဝဲဟဲကွဲးဒီးလၢ comment ပူၤလၢအဝဲအသီၣ်ဆံးဆံးဖိမး ယဲယၤဒုးဆိကမိၣ်သးခီၣ်ထံးအသီၣ်ဆံးဆံးဖိလီၤ ဘၣ်ဆၣ် အတဲ န့ၣ်စံးအသးတိဒီး တဲဒၣ်အဝဲအသီၣ်ဆံးမး တဲဒၣ် စကဲအသးထီၣ်ကံဒီး အဲၣ်ဒိးတဲဝဲဒၣ် အဲၣ်ဒိးတဲဝဲဒၣ်လၢယကလုၢ်န့ၣ် အသီၣ်ဆံးမးနၤ နကလုၢ်ဒိၣ်ယဲန့ၣ် အဲၣ်ဒိးတဲဝဲကဲန့ၣ်လီၤ ယဆိကမိၣ် တမ့ၢ်လၢတနၢ်ဟူယၤဘၣ် တမ့ၢ်ဘၣ် အနၢ်ဟူလီၤမးနီၤ ယဆိကမိၣ်ကဲန့ၣ် အဃိသတးန့ၣ် ပကလဲၤ continue လီၤ to be Okay, go ahead. ကြားပါတယ်တဲ့ ဟုတ်တယ် ဟုတ်တယ် ကြားတယ်ဆိုရင်ပြီးတာပဲ မကြားမှာစိုးလို့စိုးရိမ်နေတယ်နော် ဟုတ်ကဲ့ပါ ညီမလေး continue. ယမ့ၢ်တဲနီၤ ယဘၣ်သးနံၤဘၣ် အတ professional အလၢၤဘၣ် ဘၣ်ဆၣ် It's okay လီၤ sister. အကဲဒၣ် ဒ်လဲၣ်ဒ်လဲၣ်ဘၣ်နီတမံၤဘၣ်နီၤ ပဘၣ်အိၣ်ဒီးတၢ်သူၣ်ဖှံသးညီ ပဘၣ်အိၣ်ဒီးတၢ်အဲၣ်တၢ်ကွံမ့ၢ်နီၤ ပဘၣ်အိၣ်အ့န့ၢ်လိာ်သးဘျီဘျီ အဲၣ်လိာ်သးဘျီဘျီ နံၤဘျီဘျီမ့ၢ်နီၤ အဃိသတးန့ၣ် တနံၤတဟါညါန့ၣ် ပကဟဲတဲအါထီၣ်ဘၣ်ဃးဒ်တစဲးဖိ ဒီး KTLA ဒုးအကဲကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤသုးမုၢ်ဒိၣ်န့ၣ် တမ့ၢ်ဝဲဒၣ်တၢ်သီဘၣ် တနီၤနီၤဆိကမိၣ်ဝဲလၢ ပကွၢ်လဲၣ် ကရၢစ့ၣ်ထီၣ်ဧါ ဝဲညီတကိးယဲန့ၣ် ကရၢထီၣ်ဆံ ကရၢထီၣ်စ့ၣ်အမနုၤလဲၣ် သုးလၢအဝဲခွဲးဆါဝဲဒၣ်မ့ၢ် ဝဲညီတနီၤဆိကမိၣ်ဝဲဒၣ်န့ၣ်မ့ၢ် ဘၣ်ဆၣ်သနာ်က့န့ၣ် ပထံၣ်ဘၣ်လၢ သုးတဖုဟဲက့ၤအိၣ်ထီၣ်ကဒါ သုးအမံၤတဖုဟဲက့ၤအိၣ်ထီၣ်ကဒါန့ၣ် မ့ၢ်တၢ်လီၤတိၢ်လီၤဆီလၢပယီၤဖိတဖၣ်သ့ၣ်န့ၣ်အဂီၢ် တနီၤနီၤန့ၣ် လၢညါကအတဲဆါဝဲဒၣ်လၢပယီၤ news ပူၤန့ၣ် နၢ်ဟူဘၣ်လၢ ပယီၤဖိသ့ၣ်တဖၣ်န့ၣ် အတဲဝဲဒၣ်လၢ ဒ်သိး KNU ဧါ KNLA ဧါသ့ၣ်န့ၣ် ကဲဒၣ်ပှၤပူထီၣ်လီတၢ်ဖိ ဘၣ်ဆၣ် စးထီၣ်လၢ KTLA ဟဲက့ၤအိၣ်ထီၣ်ကဒါန့ၣ် ပယီၤဖိသ့ၣ်န့ၣ် တဲကရၢတဘူၣ်လၢၤဘၣ်. ဘၣ်မနုၤဃိသးလဲၣ်န့ၣ် KTLA န့ၣ် အကဲဒၣ်သုးတဖုလၢ တၢ်ပာ်ပနီၣ်ဃာ်လၢညါလံမ့ၢ် လၢညါလၢညါလၢနီၢ်ပၤမုၣ် Elizabeth ကၠိခါလံ. ဘၣ်ဆၣ်သနာ်က့န့ၣ် ဘၣ်ဃးလၢပယီၤသ့ၣ်မၤလီၤဘံၣ်လီၤဘၢဝဲ ဒီးခိၣ်နၢ်သ့ၣ်တဖၣ်န့ၣ် မၤလီၤဘံၣ်လီၤဘၢ ခိၣ်နၢ်လၢပၢတၢ်တဘၣ်ဘၣ်သ့ၣ်တဖၣ်န့ၣ်မ့ၢ်နီၤ. အဃိသတးန့ၣ် ခဲအံၤန့ၣ် ဖု အမ့ၢ်ဒ်မ့ၢ်ဝဲဒၣ် ဖုနၢၤဒါန့ၣ် အဝဲဟဲက့ၤမၤအိၣ်ထီၣ်ကဒါက့ၤဝဲသုးတဖုအံၤ ဒီးသုးတဖုန့ၣ် မ့ၢ်ဒၣ်သုးလၢအလီၤ ပှၤလၢသ့ၣ်ညါ history လီၤတံၢ်လီၤဆဲးန့ၣ် အဝဲသ့ၣ်န့ၣ်သးခုဒိၣ်မး ကဲဒၣ်တၢ်မံမီၢ်လၢအလၢထီၣ်ပှဲၤထီၣ်တခါမ့ၢ်နီၤ. အဃိသတးန့ၣ် အကဲသုးတဖုအံၤအိၣ်ထီၣ်ဘျီန့ၣ် အကဲဝဲဒၣ် ပဒိၣ်သးဟဲအိၣ်ထီၣ်ကဒါ ခိၣ်နၢ်သ့ၣ်နၤဝဲဒၣ်ဒုးအိၣ်ထီၣ်ကဒါ ခိၣ်နၢ်လၢအသီ ဒုးအိၣ်ထီၣ်ကဒါဝဲဒၣ် KTLG အခီပညီ government ကီၢ်သူလ့ၤ government အ government မ့ၢ်နီၤ. အဃိသတးန့ၣ်ဒီး ဟဲအိၣ်ထီၣ်က့ၤဒီးကမျၢၢ်သ့ၣ်တဖၣ်မ့ၢ်နီၤ KCU Karen Confederate Union ဒီးကညီစလီၢ်ခိၣ်စၢဖှိၣ်ကရၢသ့ၣ်တဖၣ် ဒီးဒုးအိၣ်ထီၣ်ဝဲဒၣ်တၢ်သ့ၣ်တဖၣ်န့ၣ် ဝံၤအလီၢ်ခံဒီး အဝဲ ခိၣ်နၢ်သ့ၣ်တဖၣ်န့ၣ် ထဲးဂံၢ်ထဲးဘါဒ်သိးဒီးကမၤန့ၢ်က့ၤဝဲဒၣ် ID တခါအံၤ တၢ်လၢ ID တခါအံၤနီၢ်ကီၢ်န့ၣ် တမ့ၢ်ဝဲဒၣ် KTLA အတၢ်ဖံးတၢ်မၤ Sister, can you say ID in Karen? တၢ်ဂီၤခိၣ် တနီၤနီၤန့ၣ် တဲဒၣ်အတနၢ်ပၢၢ်ဝဲဒၣ်ဘၣ်. ဘၣ်ဃးဒီးတၢ်ဂီၤခိၣ်တခါအံၤန့ၣ် အကဲ အဝဲခိၣ်နၢ်ဘၣ်ဃးလၢခိၣ်နၢ်လၢ KTLA တကပၤန့ၣ် အဝဲသ့ၣ်ထဲးဂံၢ်ထဲးဘါဒ်သိးဒီးပှၤကညီဖိကမျၢၢ်သ့ၣ်တဖၣ်ကဒိးန့ၢ်ဘၣ်ကဒါက့ၤဝဲ အဃိသတးန့ၣ်ဒီး ခိၣ်နၢ်ထဲးဂံၢ်ထဲးဘါလၢတနံၣ်အတီၢ်ပူၤမံဘၣ်တဘျဲဂ့ၤဘၣ်တဘျဲဒ်သိးဒီးကန့ၢ်ဘၣ်ကဒါက့ၤဝဲဒၣ် အဝဲခိၣ်ဂီၤတခါအံၤန့ၣ် ဘၣ်မနုၤဃိလဲၣ် တၢ်တခါအံၤန့ၣ် အနီၢ်ကီၢ်န့ၣ်ဟီဒုန့ၣ် အဝဲဒၣ်ခိၣ်တမ့ၢ်ဝဲဒၣ် KTLA ခိၣ်နၢ်အတၢ်ဖံးတၢ်မၤဒီးအတၢ် အကဘၣ်ဖီၣ်ထီၣ်မၤဝဲဒၣ်ဘၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်အိၣ်ခိးဝဲဒၣ်အနံၣ်တဖၣ်အနံၣ် အလါတဖၣ်အလါလၢ KNU ခိၣ်နၢ်သ့ၣ်တဖၣ်ကမၤဝဲဒၣ် ဘၣ်ဆၣ်တန့ၢ်ဘၣ်တၢ်စံးဆၢဘၣ်. အဝဲသ့ၣ်တၢ်လဲၤကျဲန့ၣ်တမျိုး အဝဲသ့ၣ်တၢ်ထံၣ်တမျိုး တလဲၤလၢ independent ဘၣ်. အဃိသတးန့ၣ်ဒီး KTLA အိၣ်ထီၣ်ဝံၤအလီၢ်ခံ KTLA အိၣ်ဖျဲၣ်ထီၣ်ဝံၤအလီၢ်ခံန့ၣ် KTLA ဒုးအိၣ်ထီၣ်ဝဲတၢ်အသီခဲလၢာ်ကၠီပျီ, ဒုးအိၣ်ထီၣ်ဝဲအဝဲဒၣ် constitution လၢအသီ, တၢ်လဲၤကျဲလၢအသီ independent လၢအကျဲစ့ၢ်ကီးလဲၤလၢ independent အကျဲ, မ့ၢ်ဝံၤဒီးကီၢ်သူလ့ၤအဒံးတခါအံၤ ဘၣ်ဆၣ်သနာ်က့န့ၣ် ကဲပှၤလၢအသ့ၣ်ညါထံကီၢ်သဲးဒီး ပှၤလၢအကဲ KNU former သ့ၣ်တဖၣ်န့ၣ် အဝဲလၢတသးလီၤပလိာ်ဃုာ်ဒီး KNU ခိၣ်နၢ်တနီၤဟးထီၣ်လၢ KNU ပူၤသ့ၣ်တဖၣ်န့ၣ် အဝဲသ့ၣ်န့ၣ်ထံၣ်ဝဲဒၣ်ထံၣ်လီၤပလိာ်ဒီးပှၤလီၤ. အဝဲထံၣ်ဝဲတမံၤဃီလီၤ. ဘၣ်မနုၤအဝဲသ့ၣ်န့ၣ် လၢညါကီးန့ၣ် ဟ့ၣ်ထီၣ်တၢ်ထံၣ်လံ လၢခိၣ်နၢ်သ့ၣ်တဖၣ် KNU ခိၣ်နၢ်သ့ၣ်တဖၣ်ကမၤထီၣ်ဝဲဒၣ်အဒံး ဘၣ်ဆၣ်ပှၤတဲလၢ ပှၤတဲဝဲသ့ၣ်လၢ KNU member ရှ့အကါမး ပှၤတတူၢ်လိာ်ကိးဂၤဒဲးလံ ဘၣ်မနုၤအဃိ ပဘၣ်မၤထီၣ်ကးကဲအံၤကဲအံၤလဲၣ်မ့ၢ်နီၤ. အဝဲသ့ၣ်အတၢ်ထံၣ်န့ၣ်တထီဘၣ်မ့ၢ် ဘၣ်မနုၤနၤမး န recognize လီၤနသးန့ၣ် ပှၤထံဖိကီၢ်ဖိမးနဒုး recognize လီၤနသးမ့ၢ်တသ့ဘၣ် မတဂၤမးတ recognize နၤဘၣ် မ့ၢ်ယၤစ့ၢ် မတဂၤမးတ အဝဲကဲဒၣ် အဝဲတဲဒၣ် recognize န့ၣ် အခီပညီလၢ နကစၢ်မးမ့ၢ်တပာ်ပနီၣ်လိာ်သးလၢနကဲပှၤကညီဘၣ်န့ၣ် မတဂၤလၢကပာ်ပနီၣ်နၤလဲၣ်မ့ၢ်နီၤ. အဝဲအဲၣ်ဒိးတဲဒၣ်ကဲန့ၣ် ဒီးကဲသိးဒီးလၢ former အဝဲဒၣ် KNU အညီတနီၤလၢအမၤလၢ KNU အကျါ ကညီဒီကလုာ်စၢဖှိၣ်ကရၢအကျါ လၢအလိၣ်ဘၣ်ဝဲဒၣ် ကီၢ်သူလ့ၤအဒံးလၢလိၣ်ဝဲဒၣ်တၢ်ဂီၤခိၣ်လၢပဝဲပှၤကညီဖိ ပကပာ်ပနီၣ်လီၤပသးတခါအံၤန့ၣ် အဝဲသ့ၣ်လိၣ်ဘၣ်တၢ်ဒီဖးယံာ်လံ. ဘၣ်ဆၣ်သနာ်က့န့ၣ် အဝဲသ့ၣ်ဃ့ထီၣ်ဝဲဒၣ် ဒီးလၢအခိၣ်နၢ်သ့ၣ်တဖၣ်တမၤထွဲဘၣ်အဃိသတးန့ၣ် အဝဲလၢ ကီၢ်တၢ်ဂီၤခိၣ်တခါအံၤ ကီၢ်သူလ့ၤတၢ်ဂီၤခိၣ်တခါအံၤ ကဲထီၣ်ခီဒုန့ၣ် အဝဲသ့ၣ်နာ်က့သူၣ်ခုသးခုပိာ်ပခံဒီဒူၣ်မ့ၢ်နီၤ. အဃိသတးန့ၣ် ယဒ့မုၣ်အဝဲတဲဒၣ်အခီပညီန့ၣ် လဲၤသးကဲန့ၣ် ID is same as passport. ကဲသိးဒီးလၢပအဲၣ်ဒိးတဲလၢ ဘၣ်ဃးဒီးအကီၢ်သူလ့ၤ ID ခိၣ်တခါအံၤန့ၣ် အတမ့ၢ်ထဲလၢကဲသိးဒီးလၢသုကလဲၤတၢ်လၢ သုကဟးယဲသိးဒီး passport သုကသူယဲသိးဒီးလၢသုကဟးပၠး ID အဂီၢ်တမ့ၢ်ဒံးဘၣ်. ဝဲကဲဒၣ်တၢ်တခါလၢကပာ်ပနီၣ်လီၤသုလၢသုကဲပှၤကညီဖိ လၢ first step for to first step လၢကဲဒၣ်နီၣ်ဂံၢ်တၢ်ခီၣ်ထံးတတၢတခါလၢနသုကသူၣ်ထီၣ်က့ၤဒၣ် သုထံသဘျ့ကီၢ်သဘျ့ခါဆူညါအဂီၢ်, ဒီးသုကမၤထီၣ်က့ၤဒၣ်နီၢ်ကစၢ်တၢ်ပၢလီၤသးခါဆူညါအဂီၢ် ဝဲကဲဒၣ် တၢ်ဂ့ၢ်အခီၣ်ထံးတတၢတခါမ့ၢ်နီၤ. အခီပညီန့ၣ် ယဒ့မုၣ်အဲၣ်ဒိးတဲဒၣ်ကဲကဲန့ၣ်. Okay, continue, sister. မ့ၢ်ဘၣ်ဃးဒီးလၢ passport တခါန့ၣ်ဒုးတတုၤဒံးဘၣ်မ့ၢ်နီၤ. ဘၣ်ဆၣ်သနာ်က့ဒုး ခါဆူညါအဂီၢ်ဒုး ခိၣ်နၢ်သ့ၣ်ကရဲၣ်ကျဲၤပာ်အိၣ် နီၣ်ဂံၢ်နီၣ်ဒွးမ့ၢ်ထီၣ်ဘးခဲကခဲန့ၣ် ခိၣ်နၢ်သ့ၣ်တိာ်ပာ်ဝဲဒၣ်လၢကထံၣ်နီၤတဲသကိးဒၣ်ဒီး ယိၤခိၣ်နၢ်သ့ၣ်တဖၣ်န့ၣ် ဒ်သိးဒီး ကကဲထီၣ်က့ၤလၢ passport အဂီၢ်သ့န့ၣ် ပဝဲဒၣ်အိၣ်ဒီးနီၣ်ဂံၢ်နီၣ်ဒွးကဘၣ်ပှဲၤထီၣ်. ဘၣ်ဆၣ်သနာ်က့ ပထံၣ်ဘၣ်လၢမုၢ်ဆါနံၤညါန့ၣ် ပှၤဟဲဆဲးကျိးပှၤညါ ပှၤဟဲဆဲးကျိးဝဲဒၣ် မ့မ့ၢ်ယၤန့ၣ် ယကဲပှၤကညီလၢ promote ဒၣ် ဒီးယနီၢ်ကစၢ်စ့ၢ်ကီး ID အိၣ် အဝဲယနီၢ်ကစၢ်စ့ၢ်ကီးခိၣ်ဂီၤပှၤကညီဂီၤအိၣ် ဒီးတၢ်မၤသးယဝၤဟီဒုန့ၣ် ပှၤဟ့ၣ်အီၤမူဒါလၢအဝဲကတ့ဝဲဒၣ် ID အဝဲကတ့ဝဲဒၣ်ခိၣ်ဂီၤတခါအံၤဒီး ပှၤဟဲဆဲးကျိးအီၤဒီဒူၣ်အထၢ ဘၣ်မနုၤလဲၣ် ယ post လီၤဝဲဒၣ်အ Facebook လၢ YouTube channel ပူၤအဃိသတးန့ၣ် ပှၤဟဲဆဲးကျိးဒၣ်အါကတၢၢ်န့ၣ် ပှၤလၢယိၤကီၢ်နီၤ ပှၤလၢယိၤကီၢ်ကီၢ်ဆၢ ပှၤလၢဘီကီး ပှၤလၢမဲၢ်စီး ပှၤလၢ ဝဲဒၣ်ကီၢ်ဆၢသ့ၣ်တဖၣ်န့ၣ်မ့ၢ်နီၤ ဒီးလၢကီၢ်ပယီၤအိၣ်ယံၤ ကီၢ်ပယီၤတနီၤနီၤန့ၣ် မ့ၢ် လဲၣ် မြဝတီ သာယာဝတီ သ့ၣ်တဖၣ်န့ၣ် ဟဲဆဲးကျိး အဝဲ ဃိၣ်သၢဖျၢၣ်ဒ့မုၣ်နီၤ ဃိၣ်သၢဖျၢၣ် မ့ၢ်ဘျီဒုန့ၣ် ဒဲကဝီၤပူၤနာ်က့ မဲၢ်လးအူ မဲၢ်ရးမူ ဘဲကျိးနာ်က့ ဟဲဆဲးသွဲးဒီဒူၣ်လီၤ. အဝဲဒၣ် အူပၠၣ် အဃိသတးန့ၣ် ယဲယဟဲကွဲလီၤနၤတနံၤညါအံၤလၢ နကဟ့ၣ်အါထီၣ်ဒၣ် information မး တၢ်အဝဲသ့ၣ်ဟဲဆဲးကျိးယၤ ယၤဒုးကဲဒၣ်တမ့ၢ်လၢပှၤ promote ဝဲဒၣ် တၢ်ဂီၤခိၣ်ဘၣ်တံၢ်ဧါ. အဃိန့ၣ် ယအဲၣ်ဒိးလၢအဝဲသ့ၣ်နၢ်ပၢၢ်ရှင်းဝဲဒၣ်လၢယ live ခိၣ်အဃိန့ၣ် ယဟဲကွဲလီၤနၤ မ့ၢ် ယၤဒုးယဟဲ promote ယဟဲဒုးသ့ၣ်ညါဝဲဒၣ်လၢသမူသကိးဒီး ဝဲဒၣ်လၢပှၤကညီဖိအခၢၣ်စးမ့ၢ်နီၤ လၢပှၤကညီဖိကမျၢၢ်အခၢၣ်စးန့ၣ် ယအဲၣ်ဒိးဟဲ ဒီး represent ဒီးဟဲဒုးသ့ၣ်ညါဒီးဟဲ promote ဝဲဒၣ် ဘၣ်ဃးဒီးဝဲဒၣ်ထံဖိကီၢ်ဖိအခိၣ်ဂီၤတခါအံၤ အမ့ၢ်တၢ်ပတၢ်မၤတခါအံၤဒုး ပှၤတနီၤနီၤဟီဒုးန့ၣ် ကတဲပှၤလၢ နသုတ approve ဘၣ်ဒီး KNU အခိၣ်နၢ်သ့ၣ်တဖၣ်န့ၣ် အတၢ်လဲၤကျဲဘၣ် ဘျီဒုးပှၤတမ့ၢ်လၢနသုကန့ၢ်ဘၣ်သု ခိၣ်ဂီၤလီၤတံၢ်လီၤဆဲးဒီးနီတဘျီဘျီမး ဘၣ်ဆၣ်သနာ်က့န့ၣ် ယထံၣ်ဘၣ်ပှၤကမျၢၢ်သ့ၣ်တဖၣ်န့ၣ် အသူၣ်ပိၢ်သးဝးဒီး အဝဲ သးလီၤပလိာ်ဃုာ်ဒီးပှၤဒီး ဟဲအဲၣ်ဒိးဟဲမၤန့ၣ် ဒီဒူၣ်ဒီထၢညါ ဘၣ်မနုၤဃိလဲၣ် ထံကီၢ်တဘ့ၣ်န့ၣ် we are the people လီၤ. တမ့ၢ်လၢ ခိၣ်နၢ် တၢ်ဘၣ်မနုၤဃိလဲၣ် ပခိၣ်ပနၢ်မ့ၢ်သးလီၤပလိာ်ဘၣ်ဆၣ်သနာ်က့ ပဝဲဒၣ် ပထံလီၢ်ကီၢ်ပူၤန့ၣ် တၢ်တမၤပာ်ပနီၣ်ဝဲနီတမံၤဒံး နီၢ်ဆါနီၤ ပခိၣ်ပနၢ်န့ၣ် တမ့ၢ်တၢ်ပာ်ပနီၣ်လၢ တၢ်ဖီခိၣ်တပတီၢ်တမံၤ အမ့ၢ်တၢ်သးလီၤပလိာ်ဘၣ် ဘၣ်ဆၣ်သနာ်က့ တမ့ၢ်တၢ်ဂ့ၢ်ကီအိၣ်လၢပဂီၢ်ဘၣ်မး တၢ်မၤတခါအံၤဒီး ပလဲၤလၢကမျၢၢ်အတၢ်သးလီၤပလိာ်အါ ဒီးကမျၢၢ်မၤန့ၢ်မ့ၢ်အါဒီး ကမျၢၢ်မ့ၢ်န့ၢ်ဘၣ်အနီၣ်ဂံၢ်နီၣ်ဒွး ဒီးအ limit သ့ၣ်တဖၣ်မ့ၢ်ပှဲၤထီၣ်ထီၣ်ဘးဒီး ခါဆူညါန့ၣ် ပမၤန့ၢ်တၢ်တမံၤမံၤန့ၣ် အလီၤတံၢ်လီၤ. အဃိသတးန့ၣ်ဒီး ပတမ့ၢ်ပတဲလၢသ့ၣ်ကၢ်ဝၣ်ကၢ်လံဘၣ် ဘၣ်ဆၣ်န့ၣ် တၢ်ခါအံၤန့ၣ် ကဲဝဲဒၣ်လၢ တၢ်စးထီၣ်သးခီၣ်ထံးခီၣ်ဘိတခါလၢ ပမ့ၢ်ပမ့ၢ်တပာ်ပနီၣ်လိာ်သးလၢပမ့ၢ်ပှၤတဂၤဘၣ်န့ၣ် မတဂၤမးတဟဲပာ်ပနီၣ်ဘၣ်. ဆၣ်ဖိကီၢ်ဖိဒၣ်လဲာ်န့ၣ် အဝဲ အအိၣ်ဒီးအနီၣ်ဂံၢ်နီၣ်ဒွး အအိၣ်စ့ၢ်ကီးဒီးအမံၤအသၣ်လီၤ. အဃိသတးန့ၣ် ပဝဲပှၤကညီတကလုာ်စ့ၢ်ကီးန့ၣ် ပမ့ၢ်အိၣ်ဒ်ဒ်န့ၣ်ဒီး ပှၤတၢ်ကသ့ၣ်ညါပှၤ မုၢ်ကိၢ်တနံၤတၢ်ကသ့ၣ်ညါပှၤဒီး တၢ်က recognize ကဒါကွံာ်ပှၤလီၤနီၤ. ပမ့ၢ်တ recognize ဆိလီၤပသးဘၣ်ဒီး မတဂၤမးတဟဲ သ့ၣ်ညါပှၤဘၣ်. အဃိသတးန့ၣ်ဒီး တတၢဒုးပကဘၣ်မၤထီၣ်မးနီၤ, ပကဘၣ်မၤထီၣ်ဒီး ဒီးပသးခုဒိၣ်မးလၢအဝဲဒၣ် KTLA ခိၣ်နၢ်သ့ၣ်တဖၣ်န့ၣ် အိၣ်ထီၣ်ဒီး KTLA အိၣ်ဖျဲၣ်ထီၣ်ဝံၤအလီၢ်ခံဒီး KTLA ခိၣ်နၢ်သ့ၣ်တဖၣ်ဒုးအိၣ်ထီၣ်ဒီးသးလီၤပလိာ်ဒီး ပဝဲဒၣ်နာ်က့ ပကဲကမျၢၢ်လၢဆီၣ်ထွဲဒၣ်ဒီးပမၤသကိးဒၣ်ဒီးပကျဲးစၢးဟ့ၣ်လီၤသးမးနီၤ. ဆၢကတီၢ်ခါအံၤဒုး ပထံၣ်ဘၣ်လၢပှၤမၤ ပှၤမၤဒုးဒီဒူၣ်ဒီထၢညါ, မ့မ့ၢ်လၢ Minnesota State ဒုး ကအိၣ်ညါလၢ 700 ဃိး တုၤလၢ 1000 ဘျဲၣ်လံ တသ့ၣ်ညါဘၣ်. အဝဲသ့ၣ် report ပှၤ report ပှၤမး, အဝဲသ့ၣ်ဟ့ၣ်ဒုးပှၤတၢ်စံးဆၢယဲန့ၣ်မးနီၤ. ဒီးမဟါတဟါယဝၤသ့ၣ်လဲၤထီၣ်တၢ်သိၣ်လိလၢ Colorado န့ၣ် လဲၤမၤန့ၢ်ပှၤကညီဒီနံၤဒီနၤလီၤ. လဲၤမၤဝဲခံသီတီၢ်ပူၤန့ၣ် ကၢ်သိးလဲၤကၠီၤစဲးခံဖျၢၣ်ညါမးနီၤ. အဃိသတးန့ၣ် ဒီးအဝဲသ့ၣ်ဂုာ်ကျဲးစၢးမၤဝဲလၢသနၢၣ်ဝဲ volunteer လီၤ, တန့ၢ်ဘၣ်လါလဲနီတဘၣ်. ဒီးတနီၤနီၤဒုးတဲပှၤလၢ okay ကီၢ်ခိၣ်စီၤဘၣ်အူကၠံန့ၣ် ဟ့ၣ်လီၤသးသမူခဲလၢာ်လီၤ. ဘၣ်မနုၤသုမၤ free တသ့ဘၣ်လဲၣ်. တၢ်တခါအံၤလီၤ ပမၤ free လဲၣ်နီၤ, က့ 30 30 န့ၣ် စဲးဖီခါတဖျၢၣ်န့ၣ် 20000 ဘျဲၣ်ညါလံမး, dollar န့ၣ် 20000 ဘျဲၣ်လံ. အဃိသတးန့ၣ် နကပှ့ၤဘၣ်အဂီၢ်မ့မ့ၢ်အီၤ နကဘၣ်သူလၢ paper သ့ၣ်မနုၤသ့ၣ်လီၤဒီး ကးသ့ၣ်မနုၤ machine သ့ၣ် ink သ့ၣ်ဒီဒူၣ်ညါမး. ဒီးက့သ့ၣ်အအိၣ်ပိၢ်မ့ၢ်အိၣ်န့ၣ် ပကဟဲက့ၤ report ကဒါက့ၤ ဒ်သိးကဘၣ်စၢၤလၢထံလီၢ်ကီၢ်ပူၤနီၤ, ဒ်သိး တၢ်လိၣ်ဘၣ်အိၣ်ဒီဒူၣ်ညါ ပပှၤကလုာ်န့ၣ် လိၣ်ဘၣ်တၢ်ဒီဒူၣ်ညါမး. အဃိသတးန့ၣ်ဒီး ပှၤတနီၤနီၤဟီဒုးမ့ၢ်ထံၣ်ဝဲလၢက့တခါလီၤဒီး မ့မ့ၢ်လၢက့တခါအံၤဒီး မ့ၢ်တၢ်လၢအရ့ဒိၣ်နီတမံၤမးနီၤ, က့ 30 န့ၣ် လဲၤပှ့ၤအီၣ်တၢ်တမံၤမးတန့ၢ်ဘၣ်မးနီၤ. ယအဲၣ်ဒိးတဲန့ၣ် ကးတဘ့ၣ်န့ၣ်ဟီဒုး အဝဲ expire လၢ 5 နံၣ်အတီၢ်ပူၤညါ, ဘၣ်ဆၣ်သနာ်က့န့ၣ်ဟီဒုး ခဲခါအံၤန့ၣ် ပှၤထဲးဂံၢ်ထဲးဘါလၢမၤန့ၢ်ပှၤညီလၢ process လီၤ. ပှၤဟဲရဲၣ်လီၤပာ်သးဒီဒူၣ်လၢ messenger ပူၤန့ၣ် ယဝၤမး အလဲၤမၤတၢ်မၤမး အဟဲက့ၤမံမးတချုးဘၣ် ယတဲနၤ. ဘျီယတဲအီၤနၤဒုး နၤဒုး နဘၣ် limit တစဲးဖိမး, နမ့ၢ်တ limit ဘၣ်ဒုး နတမံဘၣ်လၢၤဘၣ်ဒုး နကဘၣ်ဒိနတၢ်အိၣ်ဆူၣ်အိၣ်ချ့မး ယတဲအီၤကဲန့ၣ်မး. လီၤဒုးအီၤန့ၣ် အသးအိၣ်ဟ့ၣ်လီၤသးလီၤ, မ့ၢ်မၤတမံၤမံၤန့ၣ် သးအိၣ်ဟ့ၣ်လီၤသး, အမ့ၢ်လဲၤမၤ တၢ်လၢပကဲအီၣ်ပှၤကညီန့ၣ် တလိၣ်လၢပဘၣ် ကျၢလံၤကျၢလဲၣ်ဒီးကဲပဒိၣ်ပပှၢ်ဒီး ဒ်သိးဖျိကၠိဖိကီၢ်န့ၣ် တၢ်အရ့ဒိၣ်န့ၣ် တၢ်ဟ့ၣ်လီၤသးလီၤ မ့ၢ်ဧါ sister. နမ့ၢ်အိၣ်လၢတၢ်သးလၢဟ့ၣ်လီၤသး တၢ်သးလၢအဲၣ်နပှၤကလုာ် သးလၢအဲၣ်ထံသဘျ့ကီၢ်သဘျ့န့ၣ် နမၤတၢ်ကဲလီၤ. ဘၣ်မနုၤဃိလဲၣ်န့ၣ် ပထံၣ်ဘၣ်လၢ ဆၢကတီၢ်ခဲအံၤခဲအံၤန့ၣ် ပှၤမၤတၢ်ဖိသ့ၣ်တဖၣ် ယထံၣ်ဘၣ်လၢအိၣ်ဒီးသးလၢဟ့ၣ်လီၤသးလီၤ. တမ့ၢ်သးလၢအဲၣ်ဒိးဒိၣ်စိဒိၣ်ကမီၤ သးလၢလီၤကီလီၢ်လးမ့ၢ်ဂ့ၤ သးလၢလီၤကီကျိၣ်စ့မ့ၢ်ဂ့ၤ တအိၣ်နီတဂၤဘၣ်. သးလၢအိၣ်ဒီးတၢ်အဲၣ်မ့ၢ်တအိၣ်ဘၣ်ဒီး သးလၢအိၣ်ဒီးတၢ်ဟ့ၣ်လီၤသးမ့ၢ်တအိၣ်ဘၣ် တၢ်မၤတခါအံၤဝဲမၤတမုာ်ဘၣ်မး. ဘၣ်မနုၤပဘၣ်ဟဲမၤ ပအိၣ်လၢ နနာ်က့သ့ၣ် ဘၣ်မနုၤနဘၣ်ဟဲတဲ နဟဲတဲခံဂၤလၢနပှၤကလုာ်အဂီၢ်လီၤ မ့ၢ်ဧါ. နအိၣ်သ့နအိၣ်သ့နအီၣ်သ့ဒီး နဖံးနမၤတၢ် နအိၣ်လၢထံသဘျ့ကီၢ်သဘျ့လံဒီး ဘၣ်ဆၣ်ဘၣ်မနုၤဃိနဘၣ်ဟဲတဲခံဂၤလၢနပှၤကလုာ်အဂီၢ်လီၤ. လၢ ခီဖျိလၢပမ့ၢ်ပှၤသ့ၣ်တဖၣ်လၢအိၣ်ဒီးအဲၣ်ဒိးဆၢလၢတၢ်မ့ၢ်တၢ်တီဒီးအဲၣ်ဒိးထုးထီၣ်က့ၤပှၤကလုာ်လၢကုၢ်အလီၢ်အဃိသတးန့ၣ် ပဟဲဒီးပမၤသကိးတၢ်လီၤ မ့မ့ၢ်ဧါ. အဃိသတးန့ၣ် ပှၤတနီၤနီၤဟီဒ်န့ၣ် အဝဲထံၣ်ဝဲဒၣ်ထံၣ်ဆံးပှၤ ဒီးအထံၣ်ကမၣ်ပှၤ ဒ်လဲၣ်ဒ်လဲၣ် ဘၣ်ဆၣ်သနာ်က့ ယထံၣ်ဘၣ်လၢ KTLA န့ၣ် အဝဲ KTLA အခိၣ်နၢ်သ့ၣ်တဖၣ်န့ၣ် အအိၣ်ဒီးတၢ်ဆီၣ်လီၤသးဒိၣ်မး sister လၢညါကန့ၣ် ယတစ့ဝံၤစါ KTLA အခိၣ်နၢ်သ့ၣ် ယတစ့ဝံၤစါအါဘၣ် စးလၢယနုာ်လီၤ မၤစၢၤ promote စၢၤဘျီ ယထံၣ်ဘၣ်အဝဲသ့ၣ်တၢ်ပာ်သးမး ဘျီန့ၣ် ယသးစဲအါထီၣ်အါထီၣ် ကကန့ၣ်မး ယထံၣ်ဘၣ်သ့ၣ်တၢ်ပာ်သးလၢတဂၤန့ၣ် အိၣ်ဒီးတၢ်ဆီၣ်လီၤသး တဂၤန့ၣ် အိၣ်ဒီးတၢ်ဆီၣ်လီၤသး မ့ၢ်ဝံၤလီၤန့ၣ် ဒ်သိးနတဲမုၢ်ကၢၤလၢတၢ်ကစီၣ်ပူၤန့ၣ် အဝဲသ့ၣ်တဖၣ်န့ၣ် ဘၣ်ဆီၣ်လီၤသးထီဘိလီၤ နလဲၤ state တဘ့ၣ်တဘ့ၣ်န့ၣ် အဝဲသ့ၣ်န့ၣ် အဲၣ်ဒိးအိၣ်ဒီးတၢ်ဃူတၢ်ဖိးအဃိသတးန့ၣ် ဆီၣ်လီၤသးနထံၣ်ဧါ. အဃိသတးန့ၣ် ဆီၣ်လီၤတပှၢ်သးလီၤ အဝဲကဲ ယထံၣ်ဘၣ်လၢ KTLA တနီၤနီၤမ့ၢ်နီၤ အါတက့ၢ်အပှၤမၤတၢ်ဖိဒီး မ့တမ့ၢ်ဘၣ် ပှၤ support တၢ်ဖိလၢကီၢ်ချၢသ့ၣ်တဖၣ်အံၤန့ၣ် ပှၤမ့ၢ်မၤ federalism မ့ၢ်ဂ့ၤ ပှၤမ့ၢ်မၤတမံၤမံၤန့ၣ် ဒီးဆီၣ်ထွဲပှၤညီညါ ဒ်လၢကလဲၤဘျီယီၤ မ့ၢ်တဆီၣ်ထွဲတၢ်နီတမံၤဘၣ် တဲပျး လံ အဘၣ်မၤက့ၤဝဲတဒူၣ်တထၢလီၤ. အတဲပျးလၢယကစၢ်နၢ်ပူၤ ယသးဘၣ်ဒိလီၤမး ယလဲၤမဟါက မ့ၢ်ယလဲၤဟးလၢယနီၢ်စံဖိသ့ၣ်န့ၣ်လၢ Minnesota န့ၣ် အတဲပျးလၢယကစၢ်လီၤ ဘၣ်မနုၤလဲၣ် ယနၢ်ဟူယသးတမုာ်ဘၣ်နီၤ ပကဲပှၤကညီဖိတၢ်လၢ KTLA အိၣ်ဖျဲၣ်ထီၣ်ဝံၤအလီၢ်ခံန့ၣ် ပှၤတနီၤကွၢ်တမုာ်ဝဲ ပှၤကွၢ်အီၤတမုာ်ဘၣ်ဒၣ်လဲာ်န့ၣ် တမ့ၢ်လၢကီၢ်ပူၤတပၤဘၣ် လၢကီၢ်ချၢတပၤနာ်က့ ပှၤအဲၣ်ဒိး မၤဘံၣ်မၤဘၢတၢ် ပှၤအဲၣ်ဒိးဖဲးထံနီၤဖးဝဲသ့ၣ်ဒီး ပှၤအဲၣ်ဒိး ယလဲၤကွၢ်ကပၤဝဲသ့ၣ်မျိုးမျိုးမး ဘျီယတူၢ်ဘၣ် ယပလၢၢ်ဘၣ်အီၤ တၢ်လၢပှၤကညီလၢအသူၣ်ဂ့ၤသးဝါန့ၣ် တၢ်ဆီၣ်လီၤလီၤ ဘၣ်ဆၣ်သနာ်က့န့ၣ် မူခိၣ်န့ၣ် အထံၣ်ပှၤလီၤ ယနီၤ အဃိသတးန့ၣ် စးလၢယမၤသကိးတၢ်ဒီးယ promote ဒီး ယထံၣ်ဘၣ်လၢခိၣ်နၢ်သ့ၣ်တဖၣ်အိၣ်ဒီးတၢ်ဆီၣ်လီၤသး ပှၤတဲအီၤဒ်လဲၣ်ဒ်လဲၣ် ဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ် တတဲဆၢပှၤညီဘၣ် ဘျီဒုန့ၣ် တၢ်မၤသးပှၤတဲဒၣ် ဒ်သိးပှၤ ဒ်သိးနၤ ဒ်သိးယၤန့ၣ် ပကဲဒၣ် personal လီၤမးနီၤ ဘျီဃီပတဲ ပှၤမၤတၢ်မံၤတဘၣ်ဒီး ပတဲယဲန့ၣ်မးနီၤ ဘၣ်ဆၣ်သနာ်က့လၢခိၣ်နၢ်သ့ၣ်တဖၣ်န့ၣ် အတတဲဒၣ်ဘၣ်နီၤ နမ့ၢ်ကွၢ်ထံထံန့ၣ် တမ့ၢ်ပှၤဟ့ၣ်လီၤ ပှၤတနီၤဆိကမိၣ်လၢ စကၢ်မူန့ၣ် KTLA အခိၣ်နၢ်သ့ၣ်တဖၣ်န့ၣ် ဟု တတဲအီၤဘၣ် စကၢ်မူန့ၣ် အကဲအ personal လီၤ အတဲလၢ personal လီၤ အတဲလၢကမျၢၢ်အဂီၢ်န့ၣ် မတဂၤမးတဟ့ၣ်အီၤ ကလဲၣ် တၢ်စိတၢ်ကမီၤနီတမံၤဘၣ် အဃိသတးန့ၣ် ပှၤကညီတနီၤနီၤဆိကမိၣ်လၢ ခိၣ်နၢ်ဆီၣ်န့ၢ်အခံကဲန့ၣ်ကဲန့ၣ် ဘၣ်ဆဲးဘၣ် ပှၤကညီတနီၤတသ့ၣ်ညါဘၣ်အဃိသတးန့ၣ် ပှၤကညီတနီၤအဆိကမိၣ်ကမၣ်ဝဲမး ဘၣ်ဆၣ်ခိၣ်နၢ်တနီၤဒုး ကလဲၤတဲနၤန့ၣ် ခီဖျိလၢအတမ့ၢ် ကဲသိးနတမ့ၢ်ပှၤကညီလၢ နတဲလၢ personal စနိးလီၤမး, တၢ်ဂ့ၢ်နကစၢ်လီၤမး ယန့ၣ်နီၤ, နတဲခဲဒၣ်လၢနပှၤကလုာ်ဂီၢ်လီၤမး ယန့ၣ်, နထံၣ်ကဲန့ၣ် န opinion နတၢ်သ့ၣ်ညါအိၣ်ကဲန့ၣ်ဘၣ်ဒုဒီး နတဲတၢ်မ့ၢ်တၢ်တီလီၤ. အဃိသတးန့ၣ် အဝဲသ့ၣ်တလိၣ်တဲနၤတၢ်နီတမံၤမံၤဘၣ်မး ယန့ၣ်နီၤ, မ့မ့ၢ်လၢခိၣ်နၢ်တၢ်မၤန့ၣ် ခိၣ်နၢ်တၢ်မၤလီၤ ယန့ၣ်နီၤ. အဃိသတးန့ၣ် ခိၣ်နၢ်သ့ၣ်တဖၣ်အိၣ်ဒီးတၢ်ဆီၣ်လီၤသး ယထံၣ်ဘၣ် ဒီး KTLA အပှၤမၤသကိးတၢ် ဒ်အမ့ၢ်ဝဲဒၣ် supporter သ့ၣ်တဖၣ်လၢအမဲရကၤကီၢ်သ့ၣ်တဖၣ်န့ၣ် ယထံၣ်ဘၣ်လၢအသ့ၣ်ဆီၣ်လီၤသးဒိၣ်မး, ယၤမး ယတဲပှၤကညီလၢဆီၣ်လီၤသးတဂၤဘၣ် အဝဲသ့ၣ်န့ၣ် ဆီၣ်လီၤသးတၢ်လီၢ်ကိးတီၤဒဲးလီၤ sister. နဟးဝဲလၢ state ကိးဘ့ၣ်ဒဲး အဝဲသ့ၣ်န့ၣ် ဘၣ်ဆီၣ်လီၤသးလၢ KNU အဒံၣ်အဖိဖးလၢ်ကိးတီၤဒဲးလီၤ. တတီၤမးတလိၣ်ဘၣ်. ဝံၤလီၤန့ၣ် အဝဲသ့ၣ်မ့ၢ်မၤ fund, အဝဲသ့ၣ်မ့ၢ်မၤ fund န့ၣ် တ dollar မးန့ၣ် ပှၤထဲဆီၣ်ထွဲဝဲသ့ၣ်ဘၣ်, ပှၤထဲပှ့ၤအီၣ်ဝဲသ့ၣ်တၢ်ဘၣ်. မ့ၢ်လၢအဝဲသ့ၣ်န့ၣ် မ့ၢ်ပှၤမ့ၢ်မၤ fund န့ၣ် အဝဲသ့ၣ်လဲၤမၤစၢၤပှၤညီ အခီပညီန့ၣ် ဘၣ်မနုၤဃိသးလဲၣ် အဝဲသ့ၣ်လိၣ်ဘၣ်ဝဲဒၣ်တၢ်ဃူတၢ်ဖိး, အဝဲသ့ၣ်ဒွးဝဲဒၣ်ကဲအံၤ ပမ့ၢ်ပျးပတၢ်ဃူတၢ်ဖိးလၢထံချၢကီၢ်ချၢ ပမ့ၢ်ဃူမ့ၢ်ဖိးန့ၣ် ပထံလီၢ်ကီၢ်ပူၤန့ၣ် ပှၤကွၢ်လိပှၤဒွးဒၣ်ယဲန့ၣ်, ဘၣ်ဆၣ်သနာ်က့န့ၣ် 2 နံၣ်အတီၢ်ပူၤယထံၣ်ဘၣ်န့ၣ် အဝဲသ့ၣ်တကပၤလီၤန့ၢ်နၤ, အဝဲဒၣ်မ့ၢ်လၢ အဝဲသ့ၣ်ဝဲတကပၤန့ၣ် အဝဲဒၣ် တၢ်ပာ်ထီၣ်ထီသးန့ၣ်အိၣ်ထီဘိလီၤ. မ့ၢ်ဝံၤန့ၣ် ခံခါတခါန့ၣ် ပမ့ၢ်ယထံၣ်ဘၣ်လၢပှၤကညီလၢအိၣ်လၢ KNU တကပၤ မ့ၢ်ဟဲတဲသကိးအါလၢနၤမ့ၢ်ဂ့ၤ, အဝဲဒၣ်မ့ၢ်ဟဲတဲသကိးအါလၢနၤမ့ၢ်ဂ့ၤ, မ့ၢ်ဝဲဒၣ်မ့ၢ်ဘၣ်သးဝဲဒၣ်နၤန့ၣ်မ့ၢ်ဂ့ၤန့ၣ် လၢအဝဲသ့ၣ်ကဟဲမၤဃူမၤဖိးသးလၢနၤန့ၣ် တအိၣ်ကကြီဘၣ်. အါတက့ၢ်လၢအဝဲသ့ၣ်န့ၣ် ကဟဲလၢနကိာ်ပူၤန့ၣ်တဲတဂ့ၤ, အဲၣ်ဒိးယိနၤလၢအဝဲသ့ၣ်ထၢပူၤလီၤ. တၢ်တခါန့ၣ်န့ၣ် အဝဲဒၣ်ဝဲန့ၣ် အဖျါဝဲဒၣ်ပျီပျီရှဲရှဲလံဒ်အဝဲသ့ၣ်တၢ်ပာ်သးန့ၣ်, ဝံၤလီၤဒ်န့ၣ် ကဲသိးဒီးလၢ တၢ်ဂီၤခိၣ်တခါအံၤန့ၣ် ကဲသိးဒီးနတဲဖဲမုၢ်ကၢၤန့ၣ် အမ့ၢ်တၢ်မၤအိၣ်ထီၣ်ကဒါကီၢ်သူလ့ၤအဒံးခိၣ်တခါအံၤန့ၣ် တမ့ၢ်ထဲလၢပှၤခံးခဲခဲအံၤလီၤကီဘၣ်. ဖံသးပှၢ်ဖုသးပှၢ်လၢအနံၣ် 90 နံၣ် 100 ဒံး ဟဲတဲဒၣ်လၢယၤ တဲဒၣ်ယဲလဲၣ်နသ့ၣ်ညါ sister, တဲဒၣ်လၢ အိၣ်စကဲမူ ယတၢ်ဂီၤ သးကသံဘၣ်ဖုး တဲဝဲဒၣ်, အဝဲအိၣ်နံၣ် 90 ဘျဲၣ်လံမး, သးဘၣ်သးကၠီၤကီၢ်သူလ့ၤအဒံးခိၣ် ကီၢ်သူလ့ၤတၢ်ဂီၤခိၣ်န့ၣ်ဖးယံာ်လံ, မၤဆိန့ၢ်ယၤမး, မ့ၢ်သ့န့ၣ်မၤဆိန့ၢ်ယၤ ယကသံဘၣ်ဖုး အသးကိၢ်လၢအတကၠီၤဘၣ်တၢ်ဂီၤခိၣ်ဘၣ် အကသံဆိ. အဃိသတးန့ၣ် ပမ့ၢ်ဘၣ်တဲန့ၣ် ပပှၤကလုာ်န့ၣ် မိၣ်န့ၢ်သးလီဒၣ်တၢ်ဂီၤ အဝဲဒၣ်ကီၢ်သူလ့ၤတၢ်ဂီၤခိၣ်တခါအံၤ လၢတၢ်ပာ်ပနီၣ်ဝဲသ့ၣ်လၢကဲဒၣ်တၢ်တပှၢ်တကလုာ်န့ၣ် ဖးယံာ်လံ. အကဲဒၣ်ခီဖျိလၢတၢ်မၤအိၣ်ထီၣ်ဒၣ်ယဲန့ၣ် အဝဲသ့ၣ်တနီၤနီၤန့ၣ်မး, သူၣ်ခုသးခုညါန့ၣ် ဖုသးပှၢ်ဖံသးပှၢ်တဒူၣ်န့ၣ် ပမ့ၢ်တဲန့ၣ် အဖျါဝဲပပျီရှဲရှဲလၢ တၢ်လၢပကမျၢၢ်မိၣ်န့ၢ်သးလီဒၣ်န့ၣ် တၢ်လၢအဝဲဒၣ် တၢ်ပာ် တၢ်လၢကပာ်ပနီၣ်ပှၤတခါခါလီၤမးနီၤ. အဃိန့ၣ် ပထံၣ်ဘၣ်ပပျီရှဲရှဲလီၤ လၢအဝဲသ့ၣ်တၢ်ပာ်သးတၢ်စံးတၢ်ကတိၤသ့ၣ်တဖၣ်အဖီခိၣ်န့ၣ် လၢအဝဲဒၣ်ကၠီၤကရ့ၣ်စိနာ်က့ ယတဲအီၤ ဖံသးပှၢ်တဂၤန့ၣ် ဒုးအိၣ်လၢအဝဲဒၣ် Australia မး ယတဲအီၤ မၤဆိန့ၢ်အီၤ လၢနမၤလၢ online သ့ၣ်တဖၣ်န့ၣ် မၤဆိန့ၢ်အီၤဒ် လဲၣ်လဲၣ်န့ၣ် အဝဲသးကိၢ်တၢ်ညါလဲၣ်လိၤ ယတဲအီၤ နတသံဘၣ်ဖံနန့ၢ်ဘၣ်လီၤ. အဃိသတးန့ၣ် ဖံသး အဝဲသ့ၣ်န့ၣ် အဲၣ်ဒိးပာ်ပနီၣ်သးလၢကီၢ်သူလ့ၤဖိမး. အဝဲသ့ၣ်န့ၣ် နံၣ် 90 ဘျဲၣ်န့ၣ် ဝဲပကတဲလဲၣ် ပှၤကညီလၢ စီၤဘၣ်အူကၠံသ့ၣ်အစိၤမး အစိၤဘိကတုၤညါဒီး အဃိသတးန့ၣ် နမ့ၢ်ဘၣ်တဲကဒါ အဝဲသ့ၣ် တၢ်မံမီၢ်မး အတၢ်မံမီၢ်လၢပှဲၤထီၣ်ကဒါဒီးအဃိသတးန့ၣ် အဝဲသ့ၣ်သူၣ်ခုသးခုန့ၣ်ဧါ. အဝဲကဲဒၣ်ကီၢ်သူလ့ၤသုးမုၢ်ဒိၣ်မၤတၢ် ကီၢ်သူလ့ၤ government မၤတၢ်တခါအံၤန့ၣ် အဝဲမၤလၢပှဲၤဒၣ် ပှၤကညီလၢဖံသးပှၢ်ဖုသးပှၢ်လၢညါခါ ထီၣ်ကဲဘၣ်သုးတနီၤ လၢကိးလၢကီၢ်သူလ့ၤသုးသ့ၣ်တဖၣ် ဖံသးပှၢ်လၢဆီၣ်ထွဲမၤစၢၤဘၣ်ဒၣ်ကီၢ်သူလ့ၤသုးမ့ၢ်ဂ့ၤ ကဲဒၣ်ကီၢ်သူလ့ၤသုးမုၢ်ဒိၣ် အဝဲဒၣ်အဖိအမါသ့ၣ်တဖၣ်မ့ၢ်ဂ့ၤန့ၣ် အဝဲသ့ၣ်မံမီၢ်မိၣ်န့ၢ်သးလီဝဲဖးယံာ်လံ. လၢအကဲထီၣ်အဖီခိၣ်န့ၣ် အဝဲသ့ၣ်နာ်က့သူၣ်ခုသးခုဒိၣ်မး. အဃိန့ၣ် အဲၣ်ဒိး share တနံၤညါအံၤလၢနၤယဲန့ၣ် အကဲဝဲဒၣ်တခါအံၤ ကဲဝဲဒၣ်တၢ်မံမီၢ်နီၤ, ပမိၢ်ပပှၢ်တၢ်မံမီၢ်တခါနီၤ, မံမီၢ်တ့ၢ်ဝဲလံ. တနီၤနီၤန့ၣ် မံမီၢ်မံမီၢ်န့ၣ် မံကဒါက့ၤလၢခရံာ်ပူၤတနီၤလံ. အဃိသတးန့ၣ် တနီၤနီၤဒုးအိၣ်မူဒံးခါအံၤန့ၣ် ပမၤထီၣ်က့ၤန့ၢ်အီၤဒီး ကလဲၣ် ကီၢ်သူလ့ၤ government ဒီးဒုးအိၣ်ထီၣ်က့ၤသ့ၣ်တၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်သးခုဖးဒိၣ်တခါညါ. မ့ၢ်ဝံၤကအဲၣ်ဒိးတဲဘၣ်ဃးဒီးကီၢ်သူလ့ၤ အခိၣ်ဂီၤ အဝဲခိၣ်ဂီၤတခါအံၤန့ၣ် အ quality နီၤ. ဘၣ်ဃးဒီးကီၢ်သူလ့ၤခိၣ်ဂီၤတခါအ quality န့ၣ် လၢပှၤကီၢ်တနီၤနီၤန့ၣ် ကီၢ်ဘၣ်တဘ့ၣ်ဘ့ၣ်န့ၣ် အဒုးအိၣ်ထီၣ်ဝဲဒၣ်န့ၣ် ဒုးအိၣ်လၢ paper လီၤနီၤ. ပယီၤအခိၣ်ဂီၤသနာ်က့န့ၣ် မၤဝဲဒၣ်တတၢၢ်န့ၣ် ခိၣ် ဒ်သိးလၢ ယလဲၣ် အ quality really bad နီၤ. အ quality န့ၣ် ကတဲသိး paper လီၤမး မ့ၢ်မၤဘၣ်ကၠီၣ်ဒီးထံဒီးဟးဂီၤလီၤ. ဘၣ်ဆၣ်သနာ်က့ ပစးထီၣ်ဒုးအိၣ်ထီၣ်တၢ်ခါအံၤန့ၣ် ပဟဲလၢထံတဘ့ၣ်ကီၢ်တဘ့ၣ် ကဲတၢ်လဲၤထီၣ်လဲၤထီ ပပှ့ၤန့ၢ်စဲးဖီကၢ်လၢအလုၢ်ဒိၣ်ပှ့ၤဒိၣ် ဒီးပမၤထီၣ်ဝဲဒၣ် ကီၢ်သူလ့ၤအဒံးတဖၣ်အံၤ အ quality န့ၣ် နမၤဒီးထံဒီးနိသ့ၣ်တလီၤမၢ်ဘၣ်. မ့ၢ်ဝံၤန့ၣ် နစဲးဖီကၢ်သ့ၣ်အမ့ၢ်ဒၣ်ပှ့ၤအလုၢ်ဒိၣ်ပှ့ၤဒိၣ်လီၤ. အဃိသတးန့ၣ် တမ့ၢ်တၢ်လၢတၢ်ကလီကလးဘၣ်, တမ့ၢ်တၢ်လၢဆံးဆံးကီးဖိတခါအံၤဘၣ်. ဘျီန့ၣ် ပဒုးအိၣ်ထီၣ်ဝဲဒၣ်တၢ်တခါအံၤန့ၣ် အိၣ်ဝဲဒၣ်ဒီးဘီခိၣ်သ့ၣ်ကကနးနးလီၤနီၤ. အိၣ်ဝဲဒၣ်ဘီခိၣ်သ့ၣ်, ဘီခိၣ်န့ၣ် အိၣ်ဝဲဒၣ်တၢ်ခူသူၣ်နီၤ. အိၣ်ဝဲဒၣ်တၢ်ခူသူၣ်န့ၣ် ကဲဒၣ်တၢ်ခူသူၣ်အနီၣ်ဂံၢ်နီၣ်ဒွးန့ၣ် အိၣ်ဖဲန့ၣ်ခဲလၢာ်လီၤ. လီၤပှၤတနီၤနီၤတၢ်ဘၢၣ်စၢၤန့ၣ် အဝဲသ့ၣ်ကမၤလံၣ်အီၣ်ဒၣ် အဲၣ်ဒိးတဲဝဲဒၣ်လၢ နသုမၤထီၣ်အဒံးခါ ပပှ့ၤန့ၢ်စဲးဖီဒုး ပကစၢ်မၤသ့ယသၢ သုမ့ၢ်မၤဖဲလဲၣ်မၤ ဘၣ်ဆၣ်သနာ်က့ အနီၣ်ဂံၢ်နီၣ်ဒွးန့ၣ် အိၣ်လၢပ system ပူၤ, အိၣ်လၢပ system ပူၤအဃိသတးန့ၣ် ပှၤလၢအမၤလံၣ်အီၣ်တၢ်ဘၢၣ်စၢၤ မ့ၢ်ဟးမၤအီၣ်ကျိၣ်မၤအီၣ်စ့တၢ်ဘၢၣ်စၢၤန့ၣ် မ့တမ့ၢ်လၢတၢ်ဟ့ၣ်မူဟ့ၣ်ဒါလၢ အဝဲဒၣ်ကီၢ်သူလ့ၤ government လၢ ခိၣ်နၢ်လၢအံၤတပၤဘၣ်န့ၣ် လၢတၢ်စးလိာ်စၢ်လံတပၤဘၣ်န့ၣ် ပကထံၣ်ဝဲဒၣ်လီၤနီၤ, နီၣ်ဂံၢ်တလီၤဂာ်လိာ်သးဘၣ်, ဘျီန့ၣ် အနီၣ်ဂံၢ်နီၣ်ဒွးတဘၣ်လိာ်သးဘၣ်န့ၣ် ပကသ့ၣ်ညါ direct လီၤ. အဃိသတးန့ၣ် ပှၤလၢအဲၣ်ဒိးမၤလံၣ်အီၣ်မၤလီတၢ်သ့ၣ်တဖၣ်န့ၣ်ဒုး sorry လီၤနီၤ. သုမၤမ့ၢ်ဘူၣ်ဒီးမၤနီၤ, အဝဲဒၣ်ဟုဘျီသုမ့ၢ်သးက့ၣ်လၢပှၤကညီတကကိးပှၤကညီဖီခိၣ်ဒုး သုမ့ၢ်ဘၣ်သးသးက့ၣ်ဒုးသုမၤသ့လီၤမးနီၤ. အဃိသတးန့ၣ် ဘၣ်ဆၣ်သနာ်က့ဒုး ပအဲၣ်ဒိးဟ့ၣ်ပလီၢ်ပာ်သုလံ, သုတၢ်ဖံးတၢ်မၤန့ၣ် ပဝဲဒၣ်ပ ID card ကဲလၢ uniform လီၤ, ကဘၣ်လီၤဂာ်လိာ်သးခဲလၢာ်, မ့ၢ်ဝံၤအနီၣ်ဂံၢ်နီၣ်ဒွးသ့ၣ်ကဘၣ်ဘၣ်လိာ်သးလီၤနီၤ. အဃိသတးန့ၣ်ဒီး သုမ့ၢ်မၤတမံၤမံၤဒီး သုမ့ၢ်သူၣ်က့ၣ်သးက့ၣ်လၢဖီခိၣ်ဒီး သုမ့ၢ်မၤတမံၤမံၤဒုး သုကဘၣ်ပလီၢ်သးယဲလီၤမးနီၤ. ဘၣ်မနုၤဃိလဲၣ် တၢ်ဖံးတၢ်မၤလၢပမၤအံၤန့ၣ် တမ့ၢ်ဝဲဒၣ်တၢ်လိာ်ကွဲ, တမ့ၢ်ဒၣ်ဖိဒံဖိသၣ်တၢ်မၤကဲဒၣ်ပှၤကညီခဲလၢာ်, ပှၤကညီခဲလၢာ်လီၤ. တမ့ၢ် ပှၤနီၤတဲဝဲဒၣ်လၢ okay အဝဲဘၣ်ဃးဒီးလၢ ID card ဖီခိၣ်န့ၣ် ဆိကမိၣ်ဝဲဒၣ်လၢ KTLA တဖုလီၤ, မၤဝဲန့ၣ် KTLA member တဖုလီၤ, KTLA member supporter လီၤ မၤသ့, တမ့ၢ်ဘၣ်နီၤ. တၢ်တခါအံၤန့ၣ် အကဲဝဲဒၣ် ကမျၢၢ်လၢကမျၢၢ်တကပၤအီၤမးနီၤ, အကဲဝဲဒၣ်လၢကီၢ်သူလ့ၤအ ID နီၤ, ကီၢ်သူလ့ၤအခိၣ်ဂီၤနီၤ, အတမ့ၢ် KTLA အခိၣ်ဂီၤဘၣ်နီၤ. KTLA မ့ၢ်ဝဲဒၣ် သုးမုၢ်ဒိၣ်တဖုလၢအဖီၣ်စုကဝဲၤ, ဒီးအဖီၣ်စုကဝဲၤဒီး အဝဲသ့ၣ်အကးန့ၣ် ကအိၣ်ဝဲဒၣ်လီၤဆီဆီမးနီၤ. အဝဲသ့ၣ်အကးန့ၣ် ကအိၣ်လီၤဆီဆီ ဘၣ်ဆၣ်သနာ်က့ အသ့ၣ်ဘၣ်ဟဲက့ၤမၤကဒါအံၤ ID card လၢပအိၣ်လီၤ. ID card ဒ်အမ့ၢ်ဝဲဒၣ်ခိၣ်ဂီၤတခါန့ၣ် ကဘၣ်ဟဲက့ၤမၤဝဲဒၣ်မတၤလၢအသ့ၣ်သုး, အသ့ၣ်သုးကးန့ၣ် အိၣ်လီၤဆီဆီတခါအံၤလီၤမးနီၤ. အဃိသတးန့ၣ်ဒီး အဝဲကးန့ၣ် ကဘၣ်အိၣ်ခံခါမး. ဘၣ်ဆၣ်သနာ်က့လၢပဖီၣ်ဝဲဒၣ်ကီၢ်သူလ့ၤကးတခါအံၤဟီဒုး ကီၢ်သူလ့ၤခိၣ်ဂီၤတခါအံၤဟီဒုး အကဲလၢပှၤကိးဂၤဒဲးအဂီၢ် လၢခိၣ်နၢ်မ့ၢ်ဂ့ၤ လၢကမျၢၢ်မ့ၢ်ဂ့ၤ လၢသုးဖိသံၣ်ဘိကိးဂၤဒဲးအဂီၢ်မးနီၤ. အဃိန့ၣ် ကဘၣ်ပဒုးသ့ၣ်ညါကမျၢၢ်သ့ၣ်တဖၣ် သုတဘၣ်လိၣ်သူၣ်ပျံၤသးပျံၤတၢ်အလီၢ်တအိၣ်ဘၣ်. မၤဘၣ်ဒိဝဲဒၣ် ထံကီၢ်တဘ့ၣ်အတၢ်မနုၤလဲၣ် မၤဘၣ်ဒိ မၤထီဒါဝဲဒၣ် ထံကီၢ်ဝဲဒၣ်တၢ်သိၣ်တၢ်သီသ့ၣ်တအိၣ်နီတမံၤမံၤယဲၢ်ဘၣ်. မ့ၢ်ဝံၤလီၤ ဘၣ်ဆၣ်သနာ်က့န့ၣ် ပတဲတဘျီန့ၣ် ပတဲလၢ ပှၤလၢဟ့ၣ်ထီၣ်အမံၤမ့ၢ်တဘူၣ်ဘၣ် အဲၣ်ဒိးဖံးအီၤလၢ phone ယိန့ၣ် ပတဲလၢကီၢ်ပယီၤတပၤ ကီၢ်ပယီၤစံးဒၣ်န့ၣ် ခီပညီပှၤကညီတနီၤနီၤန့ၣ် ပနၢ်ပၢၢ်န့ၢ်အီၤသ့လၢ အဝဲဒၣ် ကီၢ်တၢ်လၢကီၢ်ပယီၤတပၤန့ၣ် ကီၢ်ပယီၤန့ၣ် တအဲၣ်ဒိးဟ့ၣ်ပှၤပထံပကီၢ်နီတဘျီမ့ၢ်ဧါ, တအဲၣ်ဒိးမၢပပာ်ပနီၣ်လိာ်သးတဘျီအံၤဘၣ် ဘျီဒုးမၢပလဲၤမၤဝဲဒၣ် ဟူကလဲၣ် မၢ်ပိာ်တ့ၢ်လၢအသုအိၣ်ဟီမ့ၢ်ဧါ. အဃိသတးန့ၣ် နမ့ၢ်ဒုးအိၣ်ထီၣ်နကစၢ် ID ဘျီဒုး အဝဲသ့ၣ်သးကမုာ်ဝဲလဲၣ်မ့ၢ်ဧါ, အမ့ၢ်ထံၣ်နတၢ်ကဲန့ၣ် တဘျီတခီၣ်န့ၣ် ပမၤလၢတၢ်ကူၣ်သ့တၢ်သ့ၣ်ညါလၢအဖီခိၣ်ကဲန့ၣ်လီၤ. ပှၤတနီၤကဆိကမိၣ်လၢဘၣ်မနုၤလီၤ တဘၣ်မၤလံမၤလီတၢ် တမၤလံမၤလီဘၣ်. ပမ့ၢ်မၤလံမၤလီဒုး ပကဟးတဲကသူၣ်ပှၤကညီတဂၤတဂၤ ဟးတဲပှၤကညီနီၢ်ဂၤတဂ့ၤနီၤ နၤဒီးယၤကမၤခံဂၤလီၤ. အအံၤပတဲလီၤလၢ live ပူၤ ပဟးကၠီညါလီၤ တနီၤနီၤဟးပျးလီၤ KTLA ကစၢ် member လၢ Minnesota ပၢ်န့ၣ် ဟးပျးလီၤဒီး ID တဘ့ၣ် ထိၣ်န့ၣ်ဟးပျးလီၤ ID တဘ့ၣ်န့ၣ် ပဝဲဒၣ် ပတနီၤနီၤ စလၢ်ပျံၤအီၤလၢာ်လံဒီး အဃိသတးန့ၣ် ယအဲၣ်ဒိးတဲလၢ ပှၤကညီအိၣ်ဒံးတနီၤန့ၣ် ဟီဒ်န့ၣ် အဝဲသ့ၣ်ဟးဆဲးကျိးဆဲးကျိးပှၤကညီတဘၣ်အဃိသတးန့ၣ် အဝဲယအဲၣ်ဒိး recommend သုလၢအဝဲ ယ YouTube အသီနီၤ တခါအံၤန့ၣ် အဲၣ်ဒိး recommend သုလၢ YouTube အသီအဃိသတးန့ၣ် အဝဲဒၣ်သုဟဲဆဲးကျိးဝဲဒၣ် ဖဲဖဲအံၤလီၤဒုး ပကလဲၤ update ကဒါအံၤ ပှၤကညီလၢဟံးမူဒါသ့ၣ်တဖၣ်လီၤတံၢ်လီၤဆဲးနီၤ. ဘၣ်မနုၤလဲၣ် ပပာ်လီၤလၢညါတဖၣ်န့ၣ် အကဲဝဲဒၣ်တဘျီတခီၣ်န့ၣ် ပှၤကိး phone တန့ၢ်ဘၣ်ခီဖျိလၢစဲးဖီခါတလၢတပှဲၤဘၣ်ဒီး ခီဖျိတနီၤနီၤန့ၣ် တသ့ၣ်ညါလီၤတံၢ်လီၤဆဲးဘၣ်အံၤန့ၣ် အဃိသတးန့ၣ် အဝဲပှၤကညီလၢမ့ၢ်အဲၣ်ဒိး follow up ဒီးအဲၣ်ဒိးနၢ်ပၢၢ်အါထီၣ်ဝဲဒၣ် အဝဲကီၢ်သူလ့ၤအ ID card ဒီးခိၣ်ဂီၤတဘ့ၣ်အံၤဟီဒ်န့ၣ် သုလဲၤ subscribe ဘၣ် YouTube တဖျၢၣ်အံၤလီၤ ပက update အါထီၣ်က့ၤ information နီၤ. အဝဲကဲဝဲဒၣ် 1,949 အဝဲဒၣ်ကီၢ်သူလ့ၤခိၣ်ဂီၤ အဝဲဒၣ် official channel မ့ၢ်နီၤ. အဝဲဒၣ် အဃိသတးန့ၣ် ပခဲန့ၣ် ပဟဲတဲ ဘျီဒ်န့ၣ် ခံခါတခါ information လၢအရ့ဒိၣ်န့ၣ် အကဲဝဲခဲခါအံၤန့ၣ် ယနၢ်ဟူဘၣ်ဒ့ဖိတဂၤဒီး အဝဲဆဲးကျိးပှၤကညီလၢဘီကီး ဒီးနီၢ်တဂၤန့ၣ်ဒုး အဝဲအိၣ်လၢ KTLA တကပၤလီၤ. ဘၣ်ဆၣ်သနာ်က့ အသ့ၣ်နၢ်ပၢၢ်ကမၣ်ဝဲဒၣ် ဘၣ်ဃးလၢကးန့ၣ် တၢ် KTLA အဝဲပှၤကမျၢၢ်လၢအ support ဝဲဒၣ် အ member ကးလၢကီၢ်သူလ့ၤတၢ်ဂီၤခိၣ်န့ၣ် အဝဲ two different မ့ၢ် အကကဲဝဲဒၣ် ကီၢ်သူလ့ၤ ID card ဒီး ကီၢ်သူလ့ၤတၢ်ဂီၤခိၣ်န့ၣ် မ့ၢ်ဘၣ် ကီၢ်သူလ့ၤတၢ်ဂီၤခိၣ်ဒီး အဝဲဒၣ်အ member KTLA အ member ကးန့ၣ် အတဒ်သိးဘၣ် တနီၤနီၤဟီဒုးပှၤစံးပၠးအီၤ တဘၣ်ဘၣ်ဒီး အဝဲက confuse ဒီးကဲန့ၣ်မ့ၢ်နီၤ. တၢ်လၢ KTLA အဝဲဒၣ်အသုးန့ၣ် ပှၤဆီၣ်ထွဲဝဲသ့ၣ်အိၣ်ယံာ်လီၤ လၢဘီကီးတကပၤန့ၣ် အဝဲဒၣ် အသ့ၣ် member လၢပှၤ support ဝဲသ့ၣ်ဒီး တလါတဘျီပှၤဟ့ၣ်စ့ လၢစ့ယိၤတလါခံပီၢ်သၢပီၢ်ဖဲဖဲန့ၣ်မ့ၢ်နီၤ ပှၤဆီၣ်ထွဲဝဲဒၣ်သ့ၣ်သုးတဖၣ်တဂၤတစဲးဂၤစဲးန့ၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် မ့ၢ်လၢ တၢ်ဂ့ၢ်တခါန့ၣ် အဖီခိၣ်န့ၣ် ယအဲၣ်ဒိးစံးပၠးလၢ ဒ်သိးသုတကမၣ်တဂ့ၤအဂီၢ်န့ၣ် နသုလဲၤကွၢ်လၢ 1,949 ကီၢ်သူလ့ၤခိၣ်ဂီၤ official channel လၢ YouTube ပူၤဝံၤန့ၣ် သုကသ့ၣ်ညါအါထီၣ် မ့ၢ်ဝံၤန့ၣ် ပကလဲၤ update လီၤအါထီၣ် information ပကလဲၤ update လီၤအါထီၣ် ပှၤကညီလၢအ volunteer လီၤတံၢ်လီၤဆဲးဒီးနဆဲးကျိးကန့ၢ်လီၤတံၢ်လီၤဆဲးအံၤန့ၣ်မ့ၢ်နီၤ. ခဲခါအံၤဒုး မ့မ့ၢ်လၢယဝၤဒီး ပှၤဟဲဆဲးကျိးအါတလၢအဃိသတးန့ၣ် အဝဲဒၣ်အမံဘၣ်တဘျဲလၢ အအီၣ်ဘၣ်တဘျဲလၢ အဝဲဒၣ် အဂုာ်ကျဲးစၢးမၤတပှၢ်တၢၢ်န့ၣ် အလံာ်က့တဖၣ်အံၤန့ၣ် ဒီဒူၣ်ဒီထၢ ပူထီၣ်သးမ့ၢ်ဝံၤလီၤဒုး တၢ်မၤသး bookkeeper အီၤဒုး ပှၤ keeper book တဂၤန့ၣ်ဒုး အကဲပှၤကညီလၢခါကတဂၤလီၤဆီဆီ အဝဲမၤမၤမၤဝံၤလီၤ book သ့ၣ်တဖၣ်အါထီၣ်ဘျီဒုး အဝဲကဲထီၣ်လီၤဆီဆီမး ဘၣ်မနုၤလဲၣ်န့ၣ် တၢ်မၤတခါအံၤ တမ့ၢ်နမၤတဂၤတလဲၤသ့ဘၣ်မး တၢ်မၤတခါအံၤကဲတၢ်မၤလၢအဖးဒိၣ်တခါညါအဃိသတးန့ၣ် ပဘၣ်မၤဒီးဟ့ၣ်လီၤသးဒီးမၤသကိးလီၤမးနီၤ ထံၣ်ဧါ အဃိသတးန့ၣ် ကဲသိး sis မ့ၢ်ယဲ ကဲသိးစဲးအံၤန့ၣ် အိၣ်လၢ state ပှဲၤဘ့ၣ်လံလဲၣ်. ခဲခါအံၤဟီဒုန့ၣ် အကဲဝဲဒၣ် Milwaukee န့ၣ် အိၣ်လီၤတံၢ်လီၤဆဲးတဖျၢၣ်, ဘျီန့ၣ် Minnesota န့ၣ် အိၣ်လီၤတံၢ်လီၤဆဲးတဖျၢၣ်. Milwaukee န့ၣ် အဝဲဒၣ် Tennessee ဧါ, North Carolina. Milwaukee န့ၣ် Wisconsin. Wisconsin, Wisconsin. နဘၣ်ကိးလၢ state အမံၤအီၤ. နကိး city အီၤ city အိၣ်အါဒီး ကဲသိး Hartford နာ်က့ Hartford အိၣ် state စးဘ့ၣ်ဘၣ်ညါ. Wisconsin န့ၣ် အိၣ်တဖျၢၣ်နီၤ မ့ၢ်ဧါ. Wisconsin န့ၣ် အိၣ်တဖျၢၣ်, နာ်က့ ပက update လီၤကဒါက့ၤ အကဟဲ အကအိၣ်ခဲအံၤန့ၣ် အကအိၣ်လၢ Illinois တဖျၢၣ်လီၤ နာ်က့ Illinois န့ၣ် ဟဲတုၤခဲခါအံၤလီၤ, ဟဲတုၤဖဲတနံၤညါ မဟါကန့ၣ်မး အဝဲ Illinois မ့ၢ်ဧါ. Illinois ဟဲတုၤ ဘၣ်ဆၣ်သနာ်က့ အကစၢ်န့ၣ် ကဘၣ်ဟဲဟံးန့ၢ်က့ၤဝဲဒီး ကဘၣ်က့ၤမၤထီၣ်ကဒါက့ၤဝဲ မုၢ်မုၢ်နီၢ်နီၢ်ဝံၤဘျီမးန့ၣ် ပက update လီၤကဒါက့ၤလၢ YouTube ပူၤ, YouTube ပူၤန့ၣ် ယအဲၣ်ဒိးတဲနီၤ ဒ်သိးပတၢ်ဖံးတၢ်မၤကကဲထီၣ်အဂီၢ်န့ၣ် ပှၤဟဲ report ယၤညါ, ပှၤဟဲ report ယၤညါ, ပှၤ report ယၤ ယတၢ်အိၣ်မူလီၤမၢ်ခံဖျၢၣ် မ့ၢ်ဝံၤလီၤလၢအကတၢၢ်တဖျၢၣ်န့ၣ် ယတဘၣ်သးပျဲလီၤမၢ်ယံၤဘၣ် ယတဲတၢ်ဖးထီညါဘျီဒုးယၤ, ယတၢ်ဆၢကတီၢ်လၢာ်ယံၤဘျီဒုးန့ၣ်ယၤ ယက့ၤဆှၢထီၣ်ကဒါ YouTube လၢတၢ်ဂ့ၢ်တၢ်ကျိၤလၢ ယတမၤကမၣ်တၢ်သိၣ်တၢ်သီနီတမံၤဘၣ်. ယတဲဘၣ်ဃးဒီးဝဲဒၣ်ပှၤကညီအခိၣ်ဂီၤတခါအံၤန့ၣ် တမ့ၢ်လၢအဘၣ်အထီဒါ YouTube အတၢ်သိၣ်တၢ်သီနီတမံၤဘၣ်ဒ်ဧါ. မ့ၢ်ဝံၤန့ၣ် YouTube ဟ့ၣ်ယၤတၢ်ဆၢကတီၢ် 4 နၣ်ရံၣ် 5 နၣ်ရံၣ် တနံၤအတီၢ်ပူၤလီၤ YouTube ဆဲးကွၢ်ဝဲဒၣ်လၢ အိ တၢ်ခါအံၤကဲဒၣ်ပှၤကညီလၢ စးဒံစးဂၤလၢအဲၣ်ဒိး report ဒၣ်လၢအကဲပှၤကညီလၢတမ့ၢ်တတီဘၣ်န့ၣ် ဘျီဒ်န့ၣ် YouTube ဟဲက့ၤ post လီၤကဒါန့ၣ် တၢ်အိၣ်မူလၢ YouTube ပူၤယဲန့ၣ် အကဲတၢ်သးခုတခါအံၤ ဘၣ်မနုၤလဲၣ်န့ၣ် ပကဲထီၣ်ပှၤကညီန့ၣ် ဘျီဃီပအဲၣ်ဒိးဆီၣ်လီၤသး အဲၣ်ဒိးဆီၣ်လီၤသး ဘၣ်ဆၣ်သနာ်က့န့ၣ် တၢ်လၢပအဲၣ်ဒိးမၤ မ့ၢ်တကဲထီၣ်လီၤဒီး ပကဘၣ် fight ဒံးမး ပကဘၣ် fight back လီၤမး အဃိသတးန့ၣ် we have to fight back for the right or for the So what about in the Texas? They still don't have the machine? Texas န့ၣ် ခဲခါအံၤ license န့ၣ် တအိၣ်ဒံးဘၣ် ခဲဘၣ်မနုၤဃိလဲၣ်န့ၣ် ပှၤဟ့ၣ်မူဟ့ၣ်ဒါသရၣ်တဂၤန့ၣ် သရၣ်တဂၤန့ၣ် အတၢ်မၤအါညါလၢ တၢ်အိၣ်ဖှိၣ်ပူၤအကဲခိၣ်ကဲနၢ်ဘျီလၢ အအိၣ်ဒီး business ယဲမနုၤဘျီဒ်န့ၣ် အဝဲအီၤဒုးဟံးထီၣ်တၢ်ဆၢကတီၢ်တန့ၢ်ဒံးဘၣ်ဘျီန့ၣ် အဝဲအိၣ်ခိးဆိဝဲလီၤ ပမၤဆိန့ၢ်ပှၤကညီလၢ online ဒံးလီၤယဲန့ၣ်နီၤ. နာ်က့ So only Wisconsin, Illinois, and then Nebraska. So any other state you have? Any other state? Any, oh, no, beside those two? Other state န့ၣ် other state တအိၣ်ဒံးဘၣ် သနာ်က့န့ၣ် ခဲခါအံၤအီၤဒုးလၢ အဝဲဒၣ် Minnesota, right? Yeah, Minnesota they have. Minnesota န့ၣ် အိၣ်လီၤတံၢ်လီၤဆဲးလီၤ. အဝဲတံၤတဂၤန့ၣ် အတ့န့ၢ်ပှၤကညီဒီးအဖိခွါန့ၣ်မၤစၢၤနီၤ အဝဲသ့ၣ်မၤသကိးဒီးအ family မး ဝံၤဒ်န့ၣ် မ့မ့ၢ်လၢ ဘၣ်ဆၣ်သနာ်က့ ပက update လီၤအါထီၣ်နီၤ လၢဘီကီးတကပၤန့ၣ်ဒုး ပှၤရဲၣ်ပှၤကျဲၤပာ်လံ ဒ်သိး ပှၤရဲၣ်ပှၤကျဲၤပာ်လံ ဒ်သိး office သ့ၣ်မနုၤသ့ၣ် ပှၤဃုပာ်လံ ဒီးအဝဲစဲးဖီခါသ့ၣ်ဒုး အကန့ၢ်လီၤယဲန့ၣ်ထံၣ်ယၤနီၤ အဝဲပှၤခိၣ်နၢ် update န့ၣ် ပှၤကဲကဲန့ၣ်မ့ၢ်နီၤ အကန့ၢ်လီၤအဘူးထီၣ်ဖးဒိၣ်လံ is on the way ယဲန့ၣ်မ့ၢ်နီၤ မ့ၢ်လၢဘီကီးန့ၣ်မ့ၢ်နီၤ အဃိသတးန့ၣ် ယတဲဒ့ဖိလၢဟဲထီၣ်ဆဲးကျိးဘၣ်လၢဘီကီးတဘၣ်န့ၣ် ယတဲတုၤအိၣ်ခိးမ့ၢ်ချုးအီၤဒ်န့ၣ် တနီၤနီၤအိၣ်ခိးတချုးဘၣ်န့ၣ်ထံၣ်ယၤ ယတဘၣ်န့ၣ် အိၣ်ခိးတချုးဘၣ်ဒီးတနီၤနီၤန့ၣ် ဒီးယတဲနၤယဲသိးဖံသးပှၢ်န့ၣ် ယဘၣ်မၢကၠီကရဲစိမၤန့ၢ်ဆိ အဝဲသးကိၢ်လၢအတန့ၢ်ဘၣ်အတၢ်ဂီၤခိၣ်ဘၣ် အကသံဆိဒီးယသးလၢ ဒီးဖံသးပှၢ်န့ၣ်ဒုးမၤဆိန့ၢ်အီၤမး တၢ်မၤလၢတနီၤနီၤဒုးအညါ အမ့ၢ်န့ၣ် အဝဲအိၣ်ဒၣ်ဟနအိၣ် Nebraska, Wisconsin, Illinois, Minnesota, just three states for now in the United States. What about Canada? Canada န့ၣ် တတုၤဒံးဘၣ် Canada န့ၣ် အကဲဒၣ်စဲးဖီခါတန့ၢ်လီၤတံၢ်လီၤဆဲးဒံးဘၣ် They already order or it's on the way? No, အတ order ဒံးဘၣ် အရဲၣ်ကျဲၤလၢခိၣ်နၢ်ဒံးလီၤ ဘၣ်မနုၤဃိလဲၣ်န့ၣ် တဘျီတခီၣ်န့ၣ်ဒ် ကဲသိးပဝဲဒၣ်ပပှ့ၤဒၣ် ပှၤပှ့ၤဒၣ် ပှၤပှ့ၤဒၣ် ခိၣ်နၢ်သ့ၣ်တဖၣ်န့ၣ် ပှ့ၤဆိလၢကစၢ်ကျိၣ်ကစၢ်စ့လဲလီၤ တနီၤနီၤဒီး စ့ဂံၢ်ဘါတအိၣ်ယံၤဘၣ် အိၣ်ယံၤယဲၢ်နီၤ ဘၣ်မနုၤလဲၣ် တမ့ၢ်လၢ organization သ့ၣ် support ပှၤမ့ၢ် ဒီးနတဲန့ၣ် မ့ၢ်ဟးကးဝဲဒၣ်တၢ်ကရၢကရိတနီၤနီၤ တဲဝဲဒၣ်လၢ okay တၢ်လိာ်ကွဲလီၤ နာ်က့ပှၤမၤတၢ်ခဲအံၤဝဲတနီၤနီၤ ဘၣ်မနုၤကီး မ့ၢ်ဆိကမိၣ်လၢတၢ်တမ့ၢ်တၢ်တတီဘၣ် ဟဲ report ပှၤညါ ဟဲတဲအါပှၤညါ ဟဲဆိပှၤညါ He say, what about Tennessee? အ Tennessee န့ၣ် ပှၤရဲၣ်ကျဲၤလံ အ order စဲး အ order စဲးသနာ်က့ စဲးန့ၣ် အနီၣ်ဂံၢ်တဘၣ်ဘၣ်လီၤန့ၣ် အက့ၤ return ဝံၤလီၤဒုး အက့ၤမၤဂ့ၤလၢသီလံမး နာ်က့ ယဆိကမိၣ် it's on the way, it's coming soon. Tennessee န့ၣ် အကဟဲတုၤလီၤတကၠိၢ်ဖိန့ၣ် အကစၢ် update ဝဲလံမးနီၤ. ဘၣ်မနုၤအဃိသတးလဲၣ် ယဲလၢ New York တကပၤန့ၣ် ဝ့ၢ်တဖျၢၣ်လီၤန့ၣ် ဟ့ၣ်အနီၣ်ဂံၢ် 300 ဘျဲၣ်လံ ဝ့ၢ်တဖျၢၣ်လီၤ ယတတဲလၢဝ့ၢ်ဃၣ်ဃၢၤဒံးဘၣ်. ဘီဒုဒီးလၢ Pennsylvania နာ်က့န့ၣ် အဝဲဒၣ် ပှၤကညီ 300 ဘျဲၣ်မးတကးလၢၤဘၣ်. အဃိန့ၣ် ပမ့ၢ်ဘၣ်တဲပှၤက how about Georgia? Georgia န့ၣ် ယဆိကမိၣ်အဝဲဒၣ်အဝဲလဲၣ် အဝဲမၤ Georgia န့ၣ် Georgia န့ၣ် အကဲဝဲဒၣ်ပမၤဆိန့ၢ်ပှၤညီလၢ online ဒ်လီၤ Georgia န့ၣ် အဝဲ လၢ Oregon န့ၣ်နီၤ, နီၢ်လၢ Oregon န့ၣ် နယအဲၣ်ဒိးတဲလၢနမၤဆိလၢ online နီၤ, Oregon အီၤဒ်န့ၣ် ပှၤကညီတအါဘၣ်ယဲန့ၣ် အဃိသတးန့ၣ် နကဘၣ်မၤဆိလၢ online နီၤ, နစဲးသွဲးလိာ်သးဒီးဒ့မုၣ်ခဲန့ၣ်စံန့ၣ် ဘၣ်ဒီးနဖြည့်လီၤ form မ့ၢ်ဝံၤလီၤဒီး အဝဲကတုၤလၢ နဆှၢန့ၢ်အီၤတၢ်ဂီၤလၢ online မ့ၢ်ဝံၤလီၤဒီး အဝဲပာ်အီၤနၤလၢန ID ခိၣ်လီၤ အဝဲရှဲ အဝဲရှင်းပေးကဒါန့ၢ်နၤလၢနလိပ်စာမ့ၢ်နီၤ လၢန address အဝဲသ့ၣ်မၤဝဲသ့ယဲန့ၣ်လီၤနီၤ. မ့ၢ်မ့ၢ် အဃိသတးန့ၣ် ပမၤကိးနံၤဒဲးလီၤ မ့ၢ်ဘၣ်ဃးလၢ online န့ၣ် ပမၤကိးနံၤဒဲးလီၤ. သရၣ်မုၣ်အိၣ်တဂၤ နီၢ်အိၣ်တဂၤ အဝဲက့ၤဆှၢကဒါ form န့ၣ်ဧါ, အဝဲဖြည့်လီၤ form ကဲအံၤ စ့ယကနဲၣ်နၤလီၤနံၤဘၣ်, အကဲ အတဖြည့်လီၤန့ၢ်ပှၤတဘ့ၣ်တဘ့ၣ်ဘၣ်မ့ၢ် အဝဲဖြည့်လီၤန့ၢ် direct အ family ခဲလၢာ်ကၠီပျီယဲန့ၣ်မ့ၢ် လီၤယဝၤတဲအံၤ တၢ်မၤအါဘၣ်က့ၤ ဘၣ်က့ၤဖြည့်လီၤအံၤတဂၤတဂၤတဂၤတဘ့ၣ်တဘ့ၣ်ယဲန့ၣ်မ့ၢ် တၢ်မၤအဝဲဆှၢဒီး How about Australia? Australia န့ၣ် နအိၣ်လၢဝ့ၢ်ဖဲလဲၣ်နီၤ. Sister, what about Australia? Australia န့ၣ် ခရဲစိန့ၣ် အန့ၢ်လံမ့ၢ် အမၤဝဲလံအဃိသတးန့ၣ် သုမ့ၢ်လဲၤဆဲးကျိးခရဲစိဒုး ခရဲစိကမၤစၢၤသုယဲ, ဘၣ်ဒီးအကမၤစၢၤသုခီဖျိသးလၢ Minnesota လီၤ. Minnesota န့ၣ် ကဟံးန့ၢ်မူဒါလၢ Australia ကဲန့ၣ်နီၤ. Minnesota ဟံးန့ၢ်မူဒါဝံၤလီၤ ဖဲခရဲစိန့ၣ် အမၤဝဲအတၢ်န့ၢ်လံန့ၣ် အဘျီဒီးဝဲမၤစၢၤဂ့ၤဝဲအသမူသကိးန့ၣ်နီၤ. Melbourne, အဝဲဒၣ်နစဲးသွဲးလၢ ကၠီခရဲစိန့ၣ် နလိၣ်ဘၣ် form ပှဲၤဘ့ၣ်လဲၣ်ဘျီဒုန့ၣ် အဝဲဖြည့်လီၤစၢၤနၤဘျီ အဝဲဒၣ်ဟုဝဲရှဲဝဲဒၣ်န့ၣ်လီၤ. ဘၣ်ဒီးနဟ့ၣ်လီၤလၢနတၢ်ဂီၤန့ၣ်န့ၣ်လီၤနီၤ. အဃိသတးန့ၣ် I think ကဲသိးဒီးလၢဟု state တနီၤနီၤန့ၣ် Buffalo နာ်က့ လိၣ်ဘၣ်ဝဲဒၣ်က့ၤ, ကဲသိး Utica တဘ့ၣ်လီၤန့ၣ် ပှၤကညီဒီဒူၣ်ညါ. အဃိသတးန့ၣ် အဝဲဒၣ် နီၣ်ဂံၢ်နီၣ်ဒွးန့ၣ် ယတဒွးန့ၢ်နၤဃုာ်ဒီး ယပမၤလၢ online ဘၣ်, ဘၣ်ဃးလၢ Minnesota တဘ့ၣ်န့ၣ် ဒီဒူၣ်လံဘျီဒု online န့ၣ် ဟဲလၢန့ၣ် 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 ဟဲလၢန့ၣ်ဘျီဒု လၢယိၤကီၢ်သနာ်က့ နတၢ်သံကွၢ်မနုၤလဲၣ်, အဝဲဒၣ်ဟု ယမိၢ်ဖိခွါ နတၢ်သံကွၢ်မနုၤလဲၣ်, ဘၣ်သ့ၣ်ပတထံၣ်ချုးဘၣ်မး ဘၣ်သ့ၣ်ပတထံၣ်ချုးဘၣ်မ့ၢ် အဝဲနသံကွၢ်တဘျီဒီး အဝဲဒၣ်ဘၣ်ဆၣ်သနာ်က့န့ၣ် သုတဘၣ်လိၣ်သးဆံးဘၣ်နီၤ, သုကန့ၢ်ဘၣ်ကိးဂၤဒဲးလီၤ. ခဲခဲအံၤန့ၣ် ခီဖျိလၢ sister, did you order the for နီၢ်အဲၣ်ကညီဖီ machine yet? Yeah, yeah, နီၢ်အဲၣ်ကညီဖီန့ၣ် တဲ တမ့ၢ်ဘၣ်နီၤ, ယ order တခါ, ယ order နီၢ်အဲၣ်ကညီဖီတခါ, ဘၣ်ဆၣ်သနာ်က့န့ၣ် အကဲဝဲဒၣ်ယဲန့ၣ် ယ business အိၣ်လီၤမ့ၢ်ဧါ, အဝဲတဲ စဲးတဖၣ်အံၤန့ၣ် တမ့ၢ်စဲးကလီကလးဘၣ်အဃိသတးန့ၣ် ပှၤမၤဝဲလီၤတံၢ်လီၤဆဲးလီၤ. ဘၣ်မနုၤဃိလဲၣ်န့ၣ် အကဲဒၣ် တမ့ၢ်လၢဒ်သိးတူၢ်ယ့သ့ၣ်မဒုသ့ၣ် ပှၤလဲၤဖီၣ်လီၤန့ၢ်ယဲန့ၣ်မ့ၢ်ဧါမး. အဃိသတးန့ၣ် အဝဲနကဘၣ်မၤလၢ business address မ့ၢ်မ့ၢ်နီၤလီၤဒီး အဝဲသ့ၣ် ယ order လီၤဝံၤန့ၣ် အဝဲကိးယၤ phone, ကိးယၤ phone လီၤဒီး တဲကျၢၤယၤလၢ ပကဘၣ်ဆှၢလၢ business address လီၤမး. ယတဲယဲ ယမၤ business လီၤ, ကဲဒၣ် residential တခါ ကဲ address လၢ business လီၤ. ဘၣ်ဆၣ်သနာ်က့ အတတူၢ်လိာ်ဝဲဘၣ်, အတတူၢ်လိာ်ဘၣ်အဃိသတးန့ၣ် ယမၢဂ့ၤလံသကိးခွါလၢအဝဲအိၣ်ဒီး အကါ company ဂၤန့ၣ် အအိၣ်ဒီးအကါ company ဒ်သိး အဝဲ order န့ၢ်ပှၤစဲးလီၤဝံၤန့ၣ် အဝဲကဲအဆီၣ်ထွဲတၢ်မၤတခါအံၤတတၢၢ်လီၤယဲန့ၣ် အဃိသတးန့ၣ် အဝဲမၤန့ၢ်ပှၤညီ ID တတၢၢ်လီၤ. အဝဲ order လၢအ business address သ့လီၤမးယဲန့ၣ် ဘၣ်ပတဲကျၢၤဂ့ၤလီၤ အဝဲက့ၤ order ကဒါက့ၤယဲန့ၣ် အဝဲ So it's already ordered, right? Yeah, အစးထီၣ် order လံဘၣ်ဒ်တနံၤညါ ပတဲကျၢၤတနံၤညါလီၤ ဘၣ်မနုၤလဲၣ် ယအိၣ်ခိးညါ ယအိၣ်ခိးညါဘျီဒီး ယကိးက့ၤ phone လီၤဒီး အဝဲတဲယၤလၢ အဝဲသ့ၣ်ဆဲးကျိးယၤမး ဆဲးကျိးယၤလီၤဒီး တဲယၤလၢ ပတဆှၢဘၣ်မးနီၤ မ့မ့ၢ် residential address ယတဲယ business အိၣ်လီၤ business အိၣ်န့ၣ် Can any Karen people order, sis? Yes. The ID, yes, but not the machine. မ့မ့ၢ်လၢ machine န့ၣ်နီၤ order န့ၣ် နကဘၣ်မ့ၢ် order န business address မ့ၢ်နီၢ်နီၢ်မးနီၤ. ဘၣ်ဆၣ်သနာ်က့န့ၣ် အီၤဒီး သနာ်က့န့ၣ် ပှၤတဟ့ၣ်မူဒါလၢပှၤကညီ ကဘၣ်မ့ၢ်တၢ်မၤန့ၢ်အီၤန့ၢ်လၢပှၤကညီလၢဟ့ၣ်မူဒါလီၤတံၢ်လီၤဆဲးတဖၣ်လီၤမးနီၤ. ဘၣ်မနုၤဃိလဲၣ် တၢ်တခါအံၤန့ၣ် ကဲပှၤ copy န့ၢ်သ့ ပှၤဒုးအိၣ်ထီၣ်တုၤသ့ ပှၤမၤအီၣ်လံၣ်မၤအီၣ်စ့လၢကျဲကပူၤကပၤသ့အဃိသတးန့ၣ် ဘၣ်ဆၣ်သနာ်က့ တၢ်နီၣ်ဂံၢ်နီၣ်ဒွးန့ၣ် ကဘၣ် contact သး ကဘၣ်မ့ၢ် group လၢပအိၣ်လၢပှၤပှၤ ကဘၣ်စးထီၣ်သးလၢပအိၣ် ကဘၣ်မ့ၢ် central အကဘၣ်မ့ၢ်ပှၤကညီလၢ central လၢခိၣ်နၢ်သ့ၣ်တဖၣ်အံၤ မ့ၢ်ဝံၤခံခါတခါန့ၣ် အကဘၣ်မ့ၢ်ဝဲဒၣ် အ logo န့ၣ် ကဘၣ်မ့ၢ်ဝဲဒၣ် ကီၢ်သူလ့ၤအ logo လီၤနီၤ. Government of ကီၢ်သူလ့ၤအ logo လီၤနီၤ. အယကဲအ logo န့ၣ် တၢ်ခါအံၤ တမ့ၢ် KTLA အ logo ဘၣ်နီၤ. KTLA န့ၣ် အ logo လီၤသးသးလီၤမးနီၤ. အဃိသတးန့ၣ် ပှၤကညီတနီၤနီၤဟီဒုး ကနၢ်ပၢၢ်ကမၣ်ဝဲလၢ ပှၤမၤအီၣ်ကျိၣ်မၤအီၣ်စ့ ဘၣ်ဆၣ်သနာ်က့ တၢ်မၤတခါအံၤန့ၣ် ကဲဒၣ်မ့ၢ် တမ့ၢ်ဖိဒံဖိသၣ်တၢ်မၤဘၣ်မးနီၤ. အဃိသတးန့ၣ် ပကဘၣ်နၢ်ပၢၢ်အီၤတမံၤမးနီၤ. တမ့ၢ်တၢ်လိာ်ကွဲယံၤဘၣ် မ့ၢ်ဝဲတနီၤနီၤန့ၣ် volunteer လၢတၢ်အဲၣ်တၢ်ကွံလီၤ. အဃိသတးန့ၣ်ဒီး တၢ်မၤတခါအံၤ နမ့ၢ်သးတထီဘၣ်ဒုး နမၤဒုးတညီယီၤမးနီၤ. အဃိသတးန့ၣ် မ့ၢ်တၢ်လၢဖးဒိၣ်တခါညါအဃိသတးန့ၣ် ပအဲၣ်ဒိးတဲနၢ်ပၢၢ်ဝဲဒၣ် သမူသကိးသ့ၣ်တဖၣ်န့ၣ်လီၤ. မ့ၢ်အဲၣ်ဒိးသ့ၣ်ညါအါထီၣ်ဟီဒုးန့ၣ် သုဟဲဆဲးကျိးကဒါက့ၤပှၤ လီၤဒီး မ့မ့ၢ်လၢနၤန့ၣ် ထံၣ်ခဲဆိအနီၣ်ဂံၢ်လၢ New York တပၤသ့နီၤ, New York သ့ၣ်မနုၤသ့ၣ် ကဲသိးဒီးလၢ ပတဲဒိး ကဲသိးဒီး how long it takes to come? At least န့ၣ် စဲးန့ၣ် at least န့ၣ် 3 week ညါနီၤ, 3 week ညါ အဝဲ order အ order ဘၣ်ဝဲန့ၣ် တၢ်ဟဲတုၤန့ၣ် 3 နွံ 3 နွံလၢလဲၣ်လီၤမးနီၤ. ဘၣ်မနုၤဃိလဲၣ်န့ၣ် အဝဲဒၣ်တလါညါအံၤ ပလဲၤထီၣ်တၢ်မၤလိသ့ဒံးဝဲလဲၣ်. တလါညါအံၤန့ၣ် ဘၣ်အိၣ်ခိးဒံး တန့ၢ်ဒံးဘၣ်. ဘၣ်မနုၤဃိလဲၣ်န့ၣ် အ order တဖျၢၣ်တဖျၢၣ်န့ၣ် တၢ်စဲးတဖၣ်အံၤဟီဒုး တဘျီတခီၣ်န့ၣ် နကဘၣ်မၤနီၣ်ဂံၢ်န့ၢ်ဒ်သိးသိးလီၤမး, နကဘၣ်မၤနီၣ်ဂံၢ်ဒ်သိးသိးလီၤ, တမ့ၢ် လဲၤလဲၤမးယၤလၢနီၢ်အဲၣ်ကညီဖိ plan ပၠးလၢကဟး vacation ကလဲၤထီၣ်တၢ်မၤလိ ယတဲပကလဲၤထီၣ်တၢ်မၤလိန့ၣ် ပှၤကချုးအဝဲမ့ၢ်ချုးမးနဘၣ်ဝဲဒၣ်လီၤ, တတးဖိဒီး တုၤလၢအဝဲအရ့ဒိၣ်မး vacation လၢာ်ဒီး နဘၣ်တဲပာ် vacation မ့ၢ်ဝံၤလီၤဒုန့ၣ် မ့ၢ်ဟဲန့ၣ် အဝဲစဲးဖီကၢ်အိၣ်ပာ် ready လီၤ. စဲးဖီကၢ်မ့ၢ်အိၣ်ပာ် ready နာ်က့န့ၣ် နကစၢ် train ဂၤသးန့ၣ်လီၤ. မ့ၢ်ဟဲတုၤလီၤဒုဒီး ပဆှၢဂ့ၤန့ၢ်သု မ့တမ့ၢ်ဘၣ်ဒီး ပဆှၢ direct လၢနသု address ဒ် address သ့ၣ် အဝဲသ့ၣ် order လံန့ၣ် အသ့ၣ် order လံလီၤဒု မ့ၢ်ဟဲတုၤဒု ယလီၤ သုမ့ၢ်အဲၣ်ဒိးဟဲဆိသ့ၣ်သ့ၣ်န့ၣ် ကဲနီၤ ဘၣ်နီတမံၤဘၣ်အံၤ ကဟဲဟး ကဲသိးလၢနသုမၤ ကီၢ်သူလ့ၤအဒံး အဝဲဒၣ်တၢ်ဂီၤခိၣ်တခါန့ၣ် ပတၢ်မုၢ်လၢ်ကွၢ်စိခါဆူညါန့ၣ်လၢ ပပှၤကညီဖိအဂီၢ်န့ၣ် မနုၤလဲၣ် sister? Okay, ပတၢ်မုၢ်လၢ်ကွၢ်စိလၢပှၤကညီဖိအဂီၢ်ဒု ပဝဲပှၤကညီဖိ နီၣ်ဂံၢ်တၢဒု ပဘၣ်ပာ်ပနီၣ်လီၤပသးဆိမ့ၢ်ယၤ ဒ်သိးပှၤကသ့ၣ်ညါပှၤ. အဃိသတးန့ၣ် တုၤလၢပတၢ်မုၢ်လၢ်နီၢ်ကီၢ်ဒု ပကလဲၤလၢထံသဘျ့ကီၢ်သဘျ့မ့ၢ်ယၤ, တၢ်လၢထံသဘျ့ကီၢ်သဘျ့န့ၣ် တမ့ၢ်လၢ ပလဲၤဒီးပတသ့ၣ်ညါလီၤပသးဘၣ်, ပအိၣ်ပဟးအိၣ်ယီလီၤသးလၢပှၤကျါ, ပဟးကဲထီၣ်ပှၤကလုာ်ဒူၣ်ခါဃၢၤလီၤ. ဘျီဒု ပကမၤန့ၢ်ထံသဘျ့ကီၢ်သဘျ့န့ၣ် တမ့ၢ်တၢ်ညီဘၣ်နထံၣ်ယၤနီၤ. အဃိသတးန့ၣ် ဒုးအိၣ်ထီၣ်ဝဲဒၣ်ကီၢ်သူလ့ၤအဒံး ဒုးအိၣ်ဝဲဒၣ်ကီၢ်သူလ့ၤခိၣ်ဂီၤတခါအံၤ ဒ်သိးဒီး ခါဆူညါန့ၣ် ပကမၤန့ၢ်ဝဲဒၣ်ထံသဘျ့ကီၢ်သဘျ့လၢပဝဲဒၣ်ပပှၤကလုာ်ပှၤကညီလၢပ တူၢ်လိာ်သးကွံဝဲတၢ်သဘျ့သ့ၣ်တဖၣ်န့ၣ်မ့ၢ်နီၤ. ဘၣ်မနုၤဃိလဲၣ် မုၢ်တနံၤန့ၣ် ပဝဲဒၣ်ပဝဲပှၤကလုာ်န့ၣ် ကဲဒၣ်နီၣ်ဂံၢ်ဖးဒိၣ် ကဲဒၣ်ကလုာ်ဖးဒိၣ်တဖုညါနီၤ. ပအိၣ်ဒီးပကျိၤဒီးပကျး ပအိၣ်ဒီးပ ဒ်သိးပထူသနူသ့ၣ် ပအိၣ်ဒီးပတၢ်ဆဲးတၢ်လၤလီၤ. ပကဲပှၤကလုာ်ညါဖးဒိၣ်တဖုညါ, ပနီၣ်ဂံၢ်နီၣ်ဒွးန့ၣ် မ့ၢ်အိၣ်လီၤတံၢ်လီၤဆဲးန့ၣ်ယါ ပကကဲဒၣ်တမံၤမံၤဖးဒိၣ်ညါ. မ့ၢ်ဝံၤန့ၣ် ပမ့ၢ် declare လီၤပသး ပမ့ၢ်ကိးတရီထီၣ်မုၢ်တနံၤန့ၣ် မ့ၢ်ဘၣ်တၢ်သ့ၣ်ညါပှၤဘျီန့ၣ် ပမ့တဘၣ်လိၣ် ဒ်သိးတဲဒၣ်အါအါဖျၢၣ်ဘၣ်မ့ၢ်နီၤ. ပဝဲဒၣ်ပန့ၢ် ပကန့ၢ်ဘၣ်က့ၤတၢ်သဘျ့လၢပှၤကသ့ၣ်ညါပှၤလၢပဝဲဒၣ်ပှၤကလုာ်ဒီဖးဒိၣ်ဒီဖုညါမ့ၢ်နီၤ. အဃိသတးန့ၣ် တဘျီတခီၣ်န့ၣ် ပဝဲဒၣ် ပထဲးဂံၢ်ထဲးဘါဒီးပဂဲၤလိာ်လၢပသနၢၣ်. အဃိသတးန့ၣ် လၢပှၤသုးဖိဘၣ်ဃးဒီးလၢ KTLA အဝဲဒၣ်အသုးသနာ်က့ဂ့ၤနီၤ, မ့မ့ၢ်လၢ နီၢ်ကီၢ်ဒု မ့မ့ၢ်လၢ KNLA အသုးန့ၣ် ကဲဝဲဒၣ် အဝဲသ့ၣ်မ့ၢ်ဒုးဒၣ်လၢထံသဘျ့ကီၢ်သဘျ့အီၤဒီး နဆိကမိၣ်န့ၣ် နသးန့ၣ် မုာ်မး. ဘၣ်ဆၣ်သနာ်က့ အသ့ၣ်တၢ်လဲၤကျဲအီၤလၢခိၣ်နၢ်အတၢ်ပၢဖီလာ်အီၤဒု တဘျီခီနဆိကမိၣ်အဝဲသ့ၣ်တကဲထီၣ်တၢ်သးမံလၢနဂီၢ်ဘၣ်မး. နနၢ်ပၢၢ်ဧါ ဒ်သိးအဝဲသ့ၣ်တၢ်လဲၤကျဲ အဃိသတးန့ၣ် ပဝဲဒၣ် အဝဲဒၣ်အခိၣ်အနၢ်အီၤကလဲၤလၢ federal တလဲၤလၢတၢ်ပၢလီၤနီၢ်ကစၢ်သးဘၣ် အဝဲသ့ၣ်ဒုးတၢ် အဃိသတးန့ၣ် တဘျီတခီၣ်န့ၣ် အဝဲကဲသိးဒီးလၢသုးမုၢ်သံၣ်ဘိလၢတၢ်ဖီလာ်သ့ၣ်တဖၣ်န့ၣ် တသ့ၣ်ညါဘၣ် sister. အဝဲသ့ၣ်သ့ၣ်ညါလၢ ပကလဲၤလၢကီၢ်စၢဖှိၣ်, ကီၢ်စၢဖှိၣ်လၢလီၤကွဲးထူဝ့တဲဝဲဒၣ် ပကလဲၤလၢကီၢ်ပယီၤကီၢ်စၢဖှိၣ်, အဝဲသ့ၣ်သ့ၣ်ညါလၢအဝဲသ့ၣ်ကဒိးန့ၢ်ဘၣ်ပယီၤတဘၣ် ပှၤကညီတဘၣ်လီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်တသ့ၣ်ညါတၢ်အခီပညီလီၤဒီး အဝဲသ့ၣ်ညါလၢ ပမ့ၢ်အိၣ်ဘၣ်မုာ်မုာ်ခုၣ်ခုၣ်န့ၣ်ဘၣ်လီၤ. ဘၣ်ဆၣ်သနာ်က့န့ၣ် လၢ behind the federal န့ၣ် အဝဲသ့ၣ်တနၢ်ပၢၢ်ဘၣ်အိၣ်မး. ဒီးနဟးသံကွၢ်စၢ်ကီၢ်ကိးဘ့ၣ်ဒဲး မ့ၢ်အလဲၤဆိလၢ federal ဝံၤမး independent န့ၣ် ပှဲၤဘ့ၣ်လဲၣ်မး ယသ့ၣ်ညါဘၣ် တၢ်ခါအံၤအဝဲကဲပျီပျါမး အသ့ၣ်တၢ်လဲၤကျဲခါအံၤ ပှၤကိးဂၤဒဲးလၢပှၤလၢ တမ့ၢ်ဘၣ် အဝဲသ့ၣ်တၢ်လဲၤကျဲ အဝဲသ့ၣ်မၤယံာ်ထီၣ်ဝဲဒၣ်တၢ်ပၢၢ်ဆၢလီၤ. အဝဲသ့ၣ်မၤယံာ်ထီၣ်ဝဲဒၣ်တၢ်လၢတကြၢးယံာ်ထီၣ်ဘၣ်သ့ၣ်တဖၣ်န့ၣ် အဝဲဒၣ်မ့ၢ်လၢယိၤကီၢ်န့ၣ် ဘၣ်ယၤပှၤကဃ့ဒၣ်သၢပီၢ်မးနီၤ. မ့မ့ၢ်လၢအဝဲဒၣ် သၢပီၢ်အံၤဘၣ် ယၤ ယကစံးဆၢဝဲဒၣ်ဒ့မုၣ်တဂၤတဲ I think I don't need ကီၢ်သူလ့ၤ ID because I'm a US citizen. Okay, တၢ်ဘၣ်ဃးတၢ်ဂီၤခိၣ်တခါ ဖီခိၣ်ဒုး တမ့ၢ်တၢ်မၢန့ၢ်ဆူၣ်နပှၤကညီနီတဂၤဘၣ်, နီၣ်ဂံၢ်တၢတၢ်မၢန့ၢ်ဆူၣ်ပှၤကညီနီတဂၤဘၣ်. အိၣ်လၢတၢ်ဒုးသ့ၣ်ညါဒီး တၢ်လၢပှၤကညီလၢသးလီၤပလိာ်ဃုာ်ဒီးပှၤ ဒီးပှၤကညီလၢအဲၣ်ဒိးလီၤကီက့ၤ တၢ်မိၣ်န့ၢ်သးလီဒီး တၢ်မ့ၢ်တၢ်တီဒီး တၢ်ပၢလီၤဒါက့ၤကစၢ်သးမုၢ်ကအိၣ်တနံၤနီၤ. တၢ်ခါန့ၣ် ပတၢ်တိာ်ပာ်မးနီၤ. ဘၣ်ဆၣ်အီၤတတၢခါအံၤန့ၣ် အိၣ်လီၤဂာ်ဒ်သိးပခါထီၣ်ခီၣ်တခါဒ်လီၤမး ကဲန့ၣ်နီၤ. တမ့ၢ်လၢပတဲလၢ သ့ၣ်ယူၤဝၣ်ယူၤလံတမ့ၢ်ဘၣ်မးနီၤ. ဘၣ်ဆၣ်သနာ်က့ ပတၢ်ထံၣ်ပတၢ်မုၢ်လၢ်ဒီးပတၢ်မံမီၢ်မ့ၢ်ဝဲဒၣ်တၢ်တဖၣ်န့ၣ်မးနီၤ. လၢပကပာ်တ့ၢ်န့ၢ်ပဖိ အတၢ်စံၣ်စိၤတဲစိၤလၢတၢ်သဘျ့မးနီၤ. တပအဲၣ်ဒိးပာ်တ့ၢ်န့ၢ်ပဖိတၢ်စံၣ်စိၤတဲစိၤလၢတၢ်ပၢၢ်ဆၢအနံၣ်ယံာ်အလါအစဲးအံၤထီဘိလၢၤဘၣ်မးနီၤ. အဃိသတးန့ၣ် ပဝဲဒၣ်ထဲးဂံၢ်ထဲးဘါခါအံၤန့ၣ် ပတၢ်မုၢ်လၢ်ပတၢ်တိာ်ပာ်လၢပဆၢထၢၣ်န့ၣ်လၢ ပဖိသ့ၣ်တဖၣ်န့ၣ် ခါဆူညါန့ၣ် လၢပထဲးဂံၢ်ထဲးဘါတီၢ်ပူၤန့ၣ် ပဖိသ့ၣ်တဖၣ်န့ၣ် ကက့ၤပၢဘၣ်က့ၤတၢ်လၢအဝဲပဖိကၠိလံကၠိမးနီၤ. အဃိသတးန့ၣ် ပဝဲဒၣ်ပတၢ်မုၢ်လၢ်ပတၢ်တိာ်ပာ် ပတၢ်ထံၣ်ပတၢ်မံမီၢ်သ့ၣ်တဖၣ်ဒ်န့ၣ် ဘၣ်ဆၣ်သနာ်က့န့ၣ် လၢနန့ၢ်ဘၣ် US citizen လံ နတလိၣ်ဘၣ်ကီၢ်သူလ့ၤ ID လၢၤဘၣ်. တနီၤတဲ နကီၢ်သူလ့ၤ ID န့ၣ် လဲၤပှ့ၤအီၣ်ဘံယၤတန့ၢ်လၢၤ နအဲၣ်ဒိးစံးဆၢယၤလဲၣ် လဲၤပှ့ၤအီၣ် အဝဲဒၣ်အဝဲကဲဒၣ်ကဲသိး that kind of question န့ၣ် they don't need answer. ကဲသိးဒီးလၢတၢ်သံကွၢ်ဒ်န့ၣ်တကလုာ်န့ၣ် တလိၣ်ဘၣ်ဝဲဒၣ်တၢ်စံးဆၢဘၣ်. အဃိသတးန့ၣ် တၢ်လၢပှၤတလိၣ်ဘၣ်တၢ်စံးဆၢဘၣ်န့ၣ် နတလိၣ်စံးဆၢဘၣ်မးနီၤ. အဝဲဒၣ်ကဲသိးဒီးလၢယအိၣ်လၢ ပှၤတမၢန့ၢ်ဆူၣ်သုဘၣ် ဒီးပှၤအဲၣ်ဒိးလၢသု မ့ၢ်နသုကဲပှၤကညီတဂၤလၢသုအဲၣ်ဒိး declare လီၤသုသး သုအဲၣ်ဒိး ပာ်လီၤသုသးလၢသုကဲပှၤတဒူၣ်ပှၤတထၢက့ၤဧါ ယဲန့ၣ်ခီလီၤ. သုမ့ၢ်တအဲၣ်ဒိးပာ်လီၤသးလၢပှၤကညီလၢၤဘၣ်, သုမ့ၢ်တအဲၣ်ဒိးပာ်ပနီၣ်သးလၢတၢ်နီတမံၤ, သုမ့ၢ်အဲၣ်ဒိးပာ်ပနီၣ်သးလၢ US American citizen, it's okay, it's up to you. Nobody force you to have the ကီၢ်သူလ့ၤ ID. အဃိသတးန့ၣ် လၢအဝဲတဂၤဟဲန့ၣ်တဲဒၣ် go back to college, go back to university. We will. We already in there, okay? Don't worry about us. အကဲဝဲဒၣ်ဒီး ဘၣ်ဃးဒီးလၢအဝဲဒၣ် ID တခါအံၤအဖီခိၣ်ဃီဒ်န့ၣ်ယါ, တမ့ၢ်လၢတၢ်မၢန့ၢ်ဆူၣ်မၤန့ၢ်ဆူၣ်ပှၤကညီနီတဂၤဘၣ်. ဘၣ်ဆၣ်သနာ်က့ဒု ပဝဲဒၣ်လၢပကဲပှၤကညီတကလုာ်အံၤန့ၣ် ပမိၢ်ပၢ်ဖံဖုအတၢ်မံမီၢ်န့ၣ် လၢပကဘၣ်ပၢလီၤပကစၢ်သး, မ့ၢ်ဝံၤန့ၣ် ပကဘၣ်သ့ၣ်ညါလီၤပကစၢ်သး, ပယီၤဖိသ့ၣ်တဖၣ် ပယီၤခိၣ်နၢ်သ့ၣ်တဖၣ် ဒီးမ့ၢ်အီၤလဲၤသ့ၣ်တဖၣ်န့ၣ် သးအုးဝဲဒၣ်ဒိၣ်မးလၢပှၤကညီဖိန့ၣ် မုၢ်ကအိၣ်တနံၤန့ၣ် ကသ့ၣ်ညါသးလၢပှၤကညီဖိ, ကသ့ၣ်ညါသးပှၤကညီဖိစံးဒၣ်န့ၣ် အကဲဝဲဒၣ် ID ဒီးခိၣ်ဂီၤတခါအံၤလီၤ. ခိၣ်ဂီၤတခါအံၤ အဝဲပာ်ပနီၣ်န့ၢ်နၤဒီး အဝဲ ပတဲလဲၣ် အဝဲပာ် ပာ်ပနီၣ်နၤ represent နၤ ကဲသိးဒီးလၢပှၤကညီတကလုာ် အပာ်ဖျါနၤတၢ်မ့ၢ်တၢ်တီလၢ နကွၢ်လီၤတပျၢ်ဃီန့ၣ် နသ့ၣ်ညါ direct လၢနကဲပှၤကညီယဲန့ၣ်မ့ၢ်နီၤ. မ့မ့ၢ်လၢ အဝဲဒၣ်နကဲပှၤကညီန့ၣ် တမ့ၢ်လၢအိၣ်နဘၣ်မၤဒ်အံၤဒ်အံၤဒ်အံၤမးန့ၣ်လဲၣ် အိၣ်နအိၣ်လၢကီၢ်ပယီၤ နပာ်ဖျါလီၤနသးကဲကဲအံၤမးန့ၣ် တမ့ၢ်နကဲပှၤကညီ ပှၤတသ့ၣ်ညါနၤလီၤတံၢ်လီၤဆဲးဘၣ်. ဘၣ်ဃးဒီးလၢ မုၢ်တနံၤ ပှၤကညီမ့ၢ်သ့ၣ်ညါသးပှၤကညီန့ၣ် ကဲဝဲဒၣ်တၢ်ဂ့ၢ်အခီၣ်ထံးခီၣ်ဘိန့ၣ် ကဲဝဲဒၣ်လၢ တၢ်သ့ၣ်ညါလီၤသးလၢအမ့ၢ်ဝဲဒၣ်ခိၣ်ဂီၤတခါအံၤလီၤမ့ၢ်နီၤ. အဃိသတးန့ၣ်ဒီး ပမ့ၢ်ကဲ US citizen ဘၣ်ဆၣ်သနာ်က့အံၤန့ၣ် ပတကဲ ပသွံၣ်ပထံန့ၣ် တကဲဝဲဒၣ် အမဲရကၤဘၣ် ပညၣ်သနာ်က့နကွၢ်မး ပကဲပှၤကညီဒီး ပလီၤဂာ်လိာ်သးပှၤကညီဒီး အဝဲပဟဲဖဲလဲၣ်န့ၣ် ပအဲၣ် ပကဲဝဲဒၣ် ပှၤကလုာ်ဖဲလဲၣ်တကလုာ်လဲၣ်န့ၣ် ပှၤသ့ၣ်ညါပှၤလီၤ. ဖဲမဟါတဟါ ပတလိၣ်တဲအါအါလၢၤဘၣ် ပကတဲ ပကဟ့ၣ်နၤတၢ်ဒိဖဲမဟါတဟါ ဖိသၣ်လၢ ဘၣ်တၢ်မၤသံအီၤလၢအကဲဝဲဒၣ် နသုလဲၤစိ ဒ့ဖိညၣ်မှ့ ဒ့ဖိညၣ်မှ့န့ၣ် ပကတဲ ယတဲလိာ်သးဒီးယဝၤလီၤဝဲန့ၣ် ယတၢ်ထံၣ်လီၤမ့ၢ်နီၤ. ယတဲနၤလံမ့ၢ်ယၤ ပှၤထံကီၢ် ထံကီၢ်တဘ့ၣ်အံၤန့ၣ် မ့ၢ်ပှၤတူၢ်လိာ်ပှၤလၢတၢ်အဲၣ်တၢ်ကွံ ပှၤကဟုကယာ်ဘၢပှၤ ပဟ့ၣ်ပှၤတၢ်ခွဲးတၢ်ယာ်တုၤသိးနဲသိး ဘၣ်မနုၤလဲၣ် အကဲဝဲဒၣ် ထံကီၢ်လၢအကဲဝဲဒၣ် freedom country မ့ၢ်နီၤ. အဃိသတးန့ၣ် ပှၤတူၢ်လိာ်ဘၣ်ဒီး မ့ၢ်ဝဲတၢ်သးခုဒီးတၢ်ဆိၣ်ဂ့ၤလၢပဂီၢ် ဘၣ်ဆၣ်သနာ်က့ တုၤလၢတၢ်မ့ၢ်ကဲထီၣ်သးလီၤတံၢ်လီၤဆဲးလီၤန့ၣ် နကဲပှၤကညီန့ၣ် ပှၤ နကဲပှၤကညီမ့ၢ်ယၤ တၢ်တကဲ နတကဲကီးလီၤဝဲ အဃိသတးန့ၣ် ပှၤ defend လီၤပှၤကစၢ်သးဘၣ်နထံၣ်ဧါ. အဃိသတးန့ၣ် ပဝဲဒၣ် ဘၣ်ဆၣ်သနာ်က့ ပကဲပှၤကညီဖိ ပဘၣ်သ့ၣ်ညါသးပှၤကညီဖိ ပဘၣ်ကဲဒၢမံၤ ပကဘၣ်ကဲပခိၣ်နူာ်အီၣ် အီၣ်ဝဲဒၣ်တဒီၣ်တဒီၣ် ကဲန့ၣ်တမ့ၢ်ဘၣ်. အဃိသတးန့ၣ် ပကဲပှၤကညီဖိန့ၣ် ပဘၣ်သ့ၣ်ညါသးပှၤကညီဖိ အဝဲသ့ၣ်ကဲကီးလီၤဝဲန့ၣ် သ့ၣ်ညါသးကီးလီၤဝဲတမ့ၢ်ယၤ defend လီၤကစၢ်သးလီၤမ့ၢ်ယၤ နလဲၤညံဖျဲၣ်ညံန့ၣ် နလဲၤညံဖျဲၣ်ညံဘၣ်ဆၣ်သနာ်က့န့ၣ် အဝဲသ့ၣ်အိၣ်ဒီးအကျိၤအကျဲ အတၢ်ထံၣ်တၢ်မုၢ်လၢ်လၢကဘၣ် defend လီၤသးဒ်လဲၣ်န့ၣ် အသ့ၣ်သ့ၣ်န့ၣ် မၤပာ်ဝဲဒၣ် ready ပဝဲပှၤကညီဖိနာ်က့ ပမၤစဲးကဘၣ်အိၣ်ကဲန့ၣ် ပဝဲပှၤကညီဖိန့ၣ် ပကမၤစဲးကဘၣ်အိၣ်လီၤ okay ပဝဲပှၤကညီဖိဖဲလီၤစၢၤဖဲလဲၣ် ပကဘၣ် defend လီၤပသးဒ်လဲၣ် ပကဘၣ်ဆၢလၢပတၢ်မ့ၢ်တၢ်တီဒ်လဲၣ် တၢ်သးပှၤကညီတနီၤနီၤန့ၣ်ယၤ sister, you need to their mindset န့ၣ် အဝဲသ့ၣ်ဘၣ်သးလၢ ကဲသိးပှၤကညီတနီၤကဲထီၣ် American citizen တနီၤနီၤန့ၣ် အိၣ်လၢကီၢ်ပယီၤအပူၤမ့ၢ်ယၤနီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်အဲၣ်ဒိးကိးလီၤသး အဝဲသ့ၣ်အဲၣ်ဒိး acting like an American, acting like a Burmese people, acting like a Thai. ဘၣ်ဆၣ်သနာ်က့ အဝဲသ့ၣ်ဘၣ်သး ဟူးဂဲၤဒ်သိးဒီးပှၤကလုာ်ဖဲဖဲအံၤနာ်က့ ဘၣ်သးဟူးဂဲၤဒ်သိးဒီးလၢအဝဲသ့ၣ်ဘၣ်သး တနီၤနီၤန့ၣ် အိၣ်လၢယိၤကီၢ်ဘၣ်သး တဲဒၣ်ကနဲယိၤလီၤ ဘၣ်သးဆဲးကွၢ်သးမတၤဒ်လဲၣ်. မုၢ်တနံၤအဝဲဒၣ်တၢ်ဂ့ၢ်ကီမ့ၢ်ကဲထီၣ်သးလၢအဝဲသ့ၣ်န့ၣ် နဆိကမိၣ်န့ၣ် ယိၤကအိၣ်လၢအဝဲသ့ၣ်အိၣ်တကပၤ, အဝဲသ့ၣ်ဆိကမိၣ်ဒၣ်ကီၤလၤဝါကၢ်ပျံၤကအိၣ်လၢအဝဲသ့ၣ်အိၣ်တကပၤ, ဆိကမိၣ်ဒၣ်ပယီၤကအိၣ်လၢအဝဲသ့ၣ်အိၣ်တကပၤန့ၣ် no, they left over. အန့ၣ်န့ၣ် အဝဲသ့ၣ်ဘၣ်မနုၤအဃိသးလဲၣ် ဖဲလၢအဝဲသ့ၣ်မၤသ့ဝဲဒၣ်သ့တခါအဆၢကတီၢ်န့ၣ် အဝဲသ့ၣ်ပာ်သးလၢ I'm that kind of person, but nobody defend them. အဝဲန့ၣ် အဝဲ stupid mind မး stupid people. ပဝဲဒၣ်ပ mind န့ၣ် တမ့ၢ်လၢပအဲၣ်လီၤပကစၢ်သးဒီးပတအဲၣ်ပှၤကလုာ်ဂၤတဘၣ် တမ့ၢ်ဘၣ်. ပ mind န့ၣ် ပအဲၣ်ပှၤလၢပဃီၤကိးဂၤဒဲး, ပအဲၣ်ပှၤလၢပဃီၤကိးဂၤဒဲး, ပပာ်ဂံၢ်ပာ်ဘါပှၤကညီသ့တဂၤလၢသနၢၣ်တဂၤလၢသနၢၣ်န့ၣ် ပဘၣ်ဟ့ၣ်ဂံၢ်ဘါလိာ်သး, ပဟဲအိၣ်လၢထံကီၢ်တဘ့ၣ်အံၤန့ၣ် ပဘၣ်ဆိၣ်ဂ့ၤဆိၣ်ဝါ, ဘၣ်ဆၣ်သနာ်က့န့ၣ် ပဘၣ်သ့ၣ်ညါသး ပသွံၣ်ပထံန့ၣ် မ့ၢ်မတဂၤလဲၣ်, ပဟဲဖဲလဲၣ်, ပတၢ်လီၤစၢၤမတၤဒ်လဲၣ်, ပကဘၣ်အဲၣ်လီၤကွံလိာ်သးဒီး ပကဘၣ် ပတၢ်ဘိၣ်န့ၢ်သးလီန့ၣ် မ့ၢ်မတၤဒ်လဲၣ်န့ၣ် ပကဘၣ်သ့ၣ်ညါတၢ်မ့ၢ်တၢ်တီတၢ်တခါန့ၣ်န့ၣ် ဘၣ်မနုၤမုၢ်ကအိၣ်တနံၤတၢ်မ့ၢ်ကဲထီၣ်သးတမံၤမံၤန့ၣ် နကဲပှၤကညီန့ၣ်ပှၤကညီလီၤ. နကဲပှၤကညီန့ၣ်ပှၤကညီလီၤ. နညၣ်န့ၣ် နကွၢ်ကွၢ်နၤထံထံန့ၣ် တမ့ၢ်ကီၤလၤဝါဘၣ်. ဘၣ်ဆၣ်သနာ်က့န့ၣ် နဟဲန့ၣ် ပှၤဘၣ်သးမၢနကဲထီၣ် citizen ဘၣ်မနုၤဃိလဲၣ်န့ၣ် ပှၤဘၣ်သးမၢ နမၤစၢၤဝဲဒၣ်ထံကီၢ်တဘ့ၣ်အံၤ တၢ်အိၣ်သးဒ်လဲၣ်ဒ်လဲၣ်. တဲလၢနညၣ်တဂ့ၤ နမ့ၢ်တဲလၢညၣ်န့ၣ် Asian ဝဲဒၣ်ပညၣ်န့ၣ်ကဲဒၣ် Asian နီၤ. အဝဲဒၣ်ပညၣ်န့ၣ်ကဲဒၣ် Asian ဘၣ်ဆၣ်သနာ်က့န့ၣ် some of the Asian people န့ၣ် အဝဲသ့ၣ် ဟး define နၤလီၤ. အဝဲသ့ၣ် define နၤလီၤ နဟဲလၢဖဲလဲၣ်. နဟဲလၢအဝဲဒၣ် အဝဲပကတဲလဲၣ် နဟဲလၢ Japan, နဟဲလၢ China, နဟဲလၢ Vietnam, နဟဲလၢ အဝဲဒၣ် Philippines အဝဲသ့ၣ် define နၤလီၤ. မ့မ့ၢ်လၢ အဝဲမ့မ့ၢ်ကဲထီၣ်သးလၢ Philippines ဒီး Philippines အ community လီၤနထံၣ်ဧါ. မ့မ့ၢ်လၢ Karen Karen community လီၤနထံၣ်ဧါ. အဃိသတးန့ၣ် နဂုာ်ကျဲးစၢးဟူးဂဲၤဒ်သိးဒီးပှၤကလုာ်ဃါဃၢၤနာ်က့န့ၣ် နကဲမတဂၤလဲၣ် မုၢ်တနံၤန့ၣ် တုၤလၢနတၢ်ကီတၢ်ခဲမ့ၢ်ဘၣ်နၤန့ၣ် နသ့ၣ်ညါထီၣ်က့ၤအစၢဖဲန့ၣ်လီၤ. အိ, ယၤအံၤန့ၣ် ယကဲပှၤကညီမုၢ်န့ၣ် ယ represent ပှၤကညီနာ်က့ မုၢ်တနံၤယဘၣ်ကီဘၣ်ခဲပှၤတကွၢ်ယၤမုၢ်. အဃိသတးန့ၣ်မ့ၢ် ပဝဲဒၣ်မၤစဲးန့ၣ် ပဝဲဒၣ်မၤစဲးန့ၣ် ပကဘၣ်အိၣ်ဒီးသွံၣ် အဝဲတဲဒၣ် my son, my daughter, they don't know how to speak Karen. That is your အဝဲန့ၣ် အဝဲကဲနတၢ်ဂံၢ်စၢ်ဘါစၢ်တခါလီၤမ့ၢ်နီၤ. ဝဲဒၣ်ပဒံၣ်ပဖိနာ်က့န့ၣ် အဝဲအိၣ်ဖျဲၣ်လၢကီၢ်ချၢယ့လီၤ, အိၣ်ဖျဲၣ်လၢကီၢ်အမဲရကၤလီၤ. ပှၤကညီကျိာ် ကိၤလၤဝါကျိာ်န့ၣ် ပှၤကညီကျိာ်ဒုးပတဲတၢ်လၢအဝဲသ့ၣ်န့ၣ် အနၢ်ပၢၢ်ဝဲခဲလၢာ်လီၤ. အဃိသတးန့ၣ် မ့မ့ၢ်လၢမ့ၢ်တဲတကပၤဃီဒုဒီး အဝဲသ့ၣ်ဘၣ်ဆိကမိၣ်တဲမ့ၢ်, မ့မ့ၢ်လၢလၢနၢ်ပၢၢ်ဒုးနၢ်ပၢၢ်လီၤ. အဝဲသ့ၣ်မ့ၢ်တနၢ်ပၢၢ်ကိၤလၤဝါဘၣ်မ့ၢ်, နဖိန့ၣ်ကဲပှၤကညီ နကစၢ်ကဲပှၤကညီ, နဖိန့ၣ်အမ့ၢ်တကနၣ်ပှၤကညီမ့ၢ်တသ့ အဝဲန့ၣ်န့ၣ် နကဘၣ်ထံၣ်လီၤနကစၢ်တၢ်ဂံၢ်စၢ်ဘါစၢ်လီၤမး. အကဲဝဲဒၣ်မ့မ့ၢ်လၢယၤတဂၤအံၤတကပၤန့ၣ်မး, အဝဲဒၣ်မ့ၢ်ကဲဝဲဒၣ်ပဒံၣ်ပဖိန့ၣ် ပဘၣ်ဂုာ်ကျဲးစၢးတဲအါထီၣ်လၢပှၤကညီကျိာ် ဒီးဒုးပကဘၣ်သိၣ်လိအီၤတသ့ဖဲသ့မးနီၤ. အဃိသတးန့ၣ် ပဖိသ့ၣ်တဖၣ်န့ၣ် ဒိၣ်ထီၣ်ဖဲဖဲအံၤန့ၣ် မ့ၢ်အကျိာ်အကျိာ်မ့ၢ်လီၤမၢ်ဒီး အဝဲတနၢ်ပၢၢ်နီတဖျၢၣ်ဖျၢၣ်လၢၤဘၣ်ဒီး အကကဲဝဲဒၣ်အလီၤမၢ်ခဲလၢာ်လီၤမး, အကလီၤမၢ်က့ၤအထိၣ်ထံသ့ၣ် အကဆိကမိၣ်ဝဲဒၣ်လၢအဝဲကဲကိၤလၤဝါ, နမ့ၢ်စးသံကွၢ်ဖိသၣ်ဘၣ်နီၤ နစးသံကွၢ်အီၤ န first language န့ၣ်မနုၤဒ်လဲၣ်, အဝဲတဲလၢ English အီၤ, ပတဲနၤတမ့ၢ် English ဘၣ်, န first language န့ၣ် အကဲ Karen, န second language န့ၣ် အကဲ English မး, တဘျီ ကဲဒၣ် ယဲယၤန့ၣ် ယအိၣ်ဟံၣ်န့ၣ်မး ယအိၣ်လၢယ rule, ယဟံၣ် rule န့ၣ် ယဖိန့ၣ် ကဘၣ်တဲပှၤကညီ အဝဲဒၣ် တဲပှၤကညီလၢတဲတဘၣ်လၢၤဘၣ် ဆိကမိၣ်ထီၣ်တဘၣ်လၢၤဘၣ်န့ၣ် အဝဲ mix it with the English. ဘၣ်ဆၣ်သနာ်က့ ယ rule န့ၣ် stay in the house န့ၣ် only Karen. မ့မ့ၢ်လၢမ့ၢ်လဲၤထီၣ်လၢကၠိန့ၣ် တဲသ့ကိၤလၤဝါ, မ့မ့ၢ်လၢယ rule ယတၢ်သိၣ်တၢ်သီလၢဟံၣ်ပူၤန့ၣ် ကဘၣ်တဲပှၤကညီမး. အဃိသတးန့ၣ်မး အကဲဝဲဒၣ် တမ့ၢ်လၢပဝဲဒၣ် အဝဲန့ၣ်န့ၣ် နမ့ၢ်တဲလၢယဖိတကျၢၤကိၤလၤဝါဘၣ်, ယဖိန့ၣ်တကျၢၤပှၤကညီနီတဘၣ် ကျၢၤကနဲကိၤလၤဝါ ဝဲန့ၣ် နကစၢ်တၢ်ဂံၢ်စၢ်ဘါစၢ်လီၤ. ဝဲန့ၣ်န blame ပှၤကညီတသ့နီတဂၤဘၣ်. မ့ၢ်လီၤ, မ့ၢ်လီၤ. မ့ၢ်ဝံၤဒီး ပဟဲအိၣ်လၢထံတဘ့ၣ်ကီၢ်တဘ့ၣ်ဒီး တမ့ၢ်လၢပဟးကွၢ်စဲကလုာ်ဒူၣ်လီၤဒီး ပကဲ racist သ့ၣ် ပကဲမနုၤမနုၤသ့ၣ် တမ့ၢ်ဘၣ်. ယၤန့ၣ် ယကွၢ်ပှၤကညီန့ၣ် ဒ်သိးသိးလီၤ, ပကဲပှၤဟီၣ်ခိၣ်ဖိဒ်သိးလီၤ. ဘၣ်ဆၣ်သနာ်က့ ပမ့ၢ်တၢ်မ့ၢ်တၢ်န့ၣ် ကဲမတၤလဲၣ်, ပကဲပှၤကလုာ်ဖဲလဲၣ်တကလုာ်လဲၣ်န့ၣ် အဝဲဒၣ်ကစၢ်ယွၤန့ၣ် ပာ်လီၤသးန့ၢ်ပှၤ ပကလုာ်လၢပသးကံၢ်ပူၤဒီးပချံပသၣ်န့ၣ် ကိးဂၤဒဲးလီၤမး. အဃိသတးန့ၣ် ပမဲာ်သၣ်မ့ၢ်ဂ့ၤ ပသးသ့ၣ်န့ၣ် ပသူၣ်ပထံတဒ်လီၤသးဘၣ်. ဘၣ်ဆၣ်သနာ်က့န့ၣ် ပတၢ်အဲၣ်န့ၣ် ကဘၣ်မ့ၢ်ဒ်သိးသိးလီၤမး, ဘၣ်အဲၣ်ပှၤလၢပဃၢၤ. ဘၣ်ဆၣ်န့ၣ် မုၢ်ကအိၣ်တနံၤန့ၣ် တၢ်မ့ၢ်ကဲထီၣ်သးန့ၣ် မ့မ့ၢ်ဒ်သိးတၢ်ကဲထီၣ်သးမဟါထါန့ၣ် ပထံၣ်ဘၣ်ရှဲရှဲဖိလီၤမ့ၢ်ဧါ. ပှၤကညီဖိန့ၣ် တနီၤနီၤပှၤကညီဖိန့ၣ် အဲၣ်ဒိးအိၣ်မူဒ်သိးလၢကလုာ်ဂၤဖဲလီၤန့ၣ် တနီၤန့ၣ် အမဲာ်ဆှးလီၤက့ၤအသးလၢကဘၣ် defend လီၤက့ၤအကစၢ်ပှၤကလုာ်နီၢ်ကစၢ်အိၣ်ဒံး. ပထံၣ်ဘၣ်မုၢ်ဆါတနံၤညါ ဘၣ်မနုၤဃိလဲၣ် လီၢ်ကီဝဲဒၣ် လီၢ်ကီဝဲဒၣ်လီၢ်လၤ လီၢ်ကီဝဲဒၣ်ကျိၣ်စ့သ့ၣ်တဖၣ်န့ၣ်မ့ၢ်နီၤ. အဃိသတးန့ၣ်ဒီး ပထံၣ်ဘၣ်လိာ်သးဘၣ်ဒိ အမဲာ်ကဟးဂီၤ အမဲာ်ကဟးဂီၤယ့ မ့ၢ်ဝံၤလီၤကျိၣ်စ့သ့ၣ် ပှၤတန့ၢ်ဘၣ်လၢၤယ့ၢ်ဘၣ် လၢတၢ်ကရၢကရိပူၤန့ၣ် တၢ်ခါန့ၣ် ပသ့ၣ်ညါလီၤ ဘၣ်ဆၣ်ပတအဲၣ်ဒိးတဲအီၤမး. ဘၣ်ဆၣ်သနာ်က့န့ၣ် အဝဲသ့ၣ်တၢ်ဖံးတၢ်မၤဒီး သ့ၣ်ကစၢ်သ့ၣ်ကစၢ်မၤ သနာ်က့ ပမ့ၢ်မတၤဒ်လဲၣ် ပမ့ၢ်ပှၤကလုာ် ပှၤကလုာ်န့ၣ် ပဟဲလီၤစၢၤဖဲလဲၣ် ဘၣ်တၢ်ဘၣ်ဆီၣ်တံၢ်မၤနၢၤပှၤအနံၣ်တဖၣ်အနံၣ်ယံာ်လံ ဒီးပတုၤလၢတၢ်ကမၤလီၤဘံၣ်လီၤဘၢဝဲ တုၤလၢတၢ်ကလဲၤပာ်ဝဲလၢ museum ညါ ပကမ့ၢ်ကဆိကမိၣ်ပသးဘၣ်ဒိလီၤနီၤ. လၢပဖိပလံၤန့ၣ် ပတဘၣ်သးပာ်တ့ၢ်န့ၢ်အီၤ တၢ်မံမီၢ်နၢ်မဲရကဲအံၤလၢၤဘၣ်မ့ၢ်နီၤ. ပတဘၣ်သးပာ်တ့ၢ်န့ၢ်အီၤလၢ okay တၢ်ပၢၢ်ဆၢမး တၢ်ပၢၢ်ဆၢအနံၣ်အနံၣ် အဝဲဒၣ်လဲၣ် ယမိၢ်ဖိခွါတဂၤအံၤ အဝဲကွဲးပှၤကညီန့ၣ် အဝဲဟဲထီၣ်လၢယအိၣ်တန့ၢ်ဘၣ်ဒီး အဝဲဒၣ်အလဲၣ်နအိၣ်တကပၤနဖးဘၣ် ယသး, okay, ယသးဘၣ်ဒိယဖိအတတဲပှၤကညီကျိာ် တဲဝဲဒၣ်. မ့ၢ်ဧါ ယဆိကမိၣ်တၢ် အဝဲအမ့ၢ်ကဲသိးဒီး ယဖိခွါနာ်က့ထီဘိန့ၣ် အဝဲတဲဒၣ်ယဲအံၤ နကျိာ်န့ၣ်မ့ၢ် တဲဒၣ် your language is so boring ဝဲတဲဒၣ် နကျိာ်န့ၣ် အဝဲ boring မ့ၢ် တဲဒၣ် အတဲတမုာ်ဘၣ် တဲတမုာ်နာ်က့ ပဘၣ် force အီၤန့ၣ် ခဲခဲအံၤ အဝဲမ့ၢ်တတဲလီၤခဲကပတဲဘၣ်အဝဲကီမ့ၢ် တၢ်သးယဖိဒု အဝဲခံဂၤလၢာ်ဒု အိၣ်ဖျဲၣ်ဖဲခံဂၤလၢာ်လီၤ တၢ်မ့ၢ်သးအဝဲတဲပှၤကညီခံဂၤလၢာ်လီၤ အဝဲဝဲန့ၣ် the rule မ့ၢ် မ့ၢ်ဒီးအရ့ဒိၣ်တခါလၢပ မဟါတဟါန့ၣ် သရၣ်မုၣ်တဂၤလၢမၤထူရၤန့ၣ် အဝဲဟ့ၣ်ဂံၢ်ဘါဝဲလၢအရ့ဒိၣ်လၢပကဘၣ်သ့ၣ်ညါ ပဒံၣ်ဖိန့ၣ် ကဘၣ်ဒုးသ့ၣ်ညါလၢ history ပကဘၣ်ဒုးသ့ၣ်ညါလၢပှၤကညီ history ဒ်သိးဒီးအဝဲသ့ၣ်သ့ၣ်တဖၣ်န့ၣ် ကမၤစဲးကအိးထီၣ်သးဒ်သိးဒီး ပတၢ်လဲၤခီဖျိပတၢ်ကီတၢ်ခဲသ့ၣ်တဖၣ်န့ၣ် အဝဲကတူၢ်ဘၣ်ဃုာ်ဒီးပှၤမ့ၢ်နီၤ. အဝဲ အဃိသတးန့ၣ် အဝဲသ့ၣ်ကဘၣ်သ့ၣ်ညါဝဲဒ်သိးဒီး ခါဆူညါအဝဲသ့ၣ်မ့ၢ်ဒိၣ်ထီၣ်န့ၣ် မ့ၢ်ထဲးဂံၢ်ထဲးဘါလၢတဂၤလၢသနၢၣ်လၢကျိၣ်လၢကၠိမ့ၢ်ဂ့ၤ လၢတီၢ်မ့ၢ်ဂ့ၤ လၢအပှၤကလုာ်အဂီၢ်မ့ၢ်ဂ့ၤ မ့ၢ်ဧါ. အဃိသတးန့ၣ် ပဖိသ့ၣ်တဖၣ်သ့ၣ် ပကဘၣ်ဒုးသ့ၣ်ညါလၢ ပှၤကညီအတၢ်စံၣ်စိၤတဲစိၤလီၤတံၢ်လီၤဆဲးမ့ၢ်နီၤ. ဘၣ်မနုၤဃိလဲၣ် ဖိဒံဖိသၣ်ခါအံၤန့ၣ် ပှၤမ့ၢ်အဲၣ် အဲၣ်ဒိးသ့ၣ်ညါ မ့ၢ်အဲၣ်ဒိးသ့ၣ်ညါတၢ်စံၣ်စိၤတဲစိၤမ့ၢ်ဂ့ၤ, မ့ၢ်အဲၣ်ဒိးမၤတၢ်လၢထံကီၢ်ဒီးပှၤကလုာ်အဂီၢ်မ့ၢ်ဂ့ၤ, ခိၣ်နၢ်တနီၤနီၤန့ၣ် မၤလီၤဘံၣ်လီၤဘၢအဝဲသ့ၣ်လီၤ. အဝဲသ့ၣ်န့ၣ် သးသဟီၣ်တအိၣ်လၢၤဘၣ်. ခိၣ်နၢ်တလုၢ်အီၣ်လုၢ်အီအဝဲသ့ၣ်လၢထံရူၢ်ကီၢ်သဲးမိၢ်မိၢ်နီၢ်ဘၣ်လီၤ. တနီၤတနၢ်ပၢၢ်နၢ်ပှၢ်တၢ်နီတမံၤလၢၤဘၣ်လီၤ. တအဲၣ်ဒိးမၤဃုာ်တၢ်နီတမံၤမံၤလၢၤဘၣ် ယထံၣ်နီၤ. ပဝဲဒၣ်န့ၣ် ပဝဲဒၣ် တမ့ၢ်လၢပသ့ၣ်ညါထံရူၢ်ကီၢ်သဲးလီၤတံၢ်လီၤဆဲးဘၣ်ဆၣ်သနာ်က့ ပမ့ၢ်ပှၤသ့ၣ်တဖၣ်လၢ ပအိၣ်ဒီးတၢ်သူၣ်ကစီၣ်သးကစီၣ်လၢပအဲၣ်ဒိး ပသ့ၣ်ညါလၢထံသဘျ့ကီၢ်သဘျ့န့ၣ် မ့ၢ်ဝဲဒၣ်ပကီၢ်ခိၣ်စီၤဘၣ်အူကၠံပာ်လီၤတဲာ်န့ၢ်ပှၤလၢပကဘၣ် ဂုာ်ကျဲးစၢးဆၢထၢၣ်ဒီး ပာ်ဒ်သိးမၤအိၣ်ထီၣ်က့ၤမ့ၢ်နီၤ. ဘၣ်မနုၤပကီၢ်ခိၣ်စီၤဘၣ်အူကၠံန့ၣ် လဲၤပူၤကွံာ်ပှၤ ဘၣ်အဝဲဟ့ၣ်လီၤတ့ၢ်လံအသးသမူတကးဒံးဘၣ်တၢ်ခဲလၢာ်န့ၣ် အဝဲ ဟ့ၣ်ထီၣ်တၢ်ခဲလၢာ်ကၠီပျီလီၤမ့ၢ်. အဃိသတးန့ၣ် ပဝဲဒၣ်သ့ၣ်တဖၣ်န့ၣ် ပမ့ၢ်မၤလိဝဲဒၣ်အဂ့ၢ်အကျိၤန့ၣ် ပဝဲဒၣ်လီၤသးဘၣ်ဒိထဲလဲၣ်မ့ၢ်နီၤ. နမ့ၢ်ဆိကမိၣ်ဆိကမိၣ်န့ၣ် အဃိသတးန့ၣ် ပဝဲဒၣ်ပဒံၣ်ဖိသ့ၣ်န့ၣ် This guy comment. Some people act like their English is better than other when they communicate English with their kids. အမ့ၢ်မ့ၢ် တၢ်မ့ၢ် တၢ်သးပှၤကညီ တဘျီတခီၣ်န့ၣ် တၢ်လၢ တဘျီတခီၣ်န့ၣ် အမ့ၢ်လီၤ. တလိၣ်လၢနကဘၣ်က့ၤအိၣ်ကဒါလၢန history နကဘၣ်ကဲပှၤကညီ နကဘၣ်အိၣ်ယဲသိးတလၢဝဲဒၣ်ဘၣ်နီၤ. အဝဲဒၣ် ဘၣ်မတၤဒုအဃိသတးလဲၣ်. နဟဲအိၣ်လၢထံတဘ့ၣ်ကီၢ်တဘ့ၣ်ဘျီဒုန့ၣ် you can do whatever you want. နမၤတၢ်သ့ကိးမံၤဒဲးလီၤမ့ၢ်နီၤ. နတၢ်ခွဲးတၢ်ယာ်လီၤ နဒံၣ်နဖိတၢ်ခွဲးတၢ်ယာ်လီၤ. ဘၣ်ဆၣ်သနာ်က့ဒီး အဝဲဒၣ်ပတ ပ encourage ပှၤကညီလၢ ပကဲသိးဒီးလၢပပှၤကညီကလုာ်သုးလီၤမၢ်တဂ့ၤအဃိန့ၣ် ပအဲၣ်ဒိး encourage ဝဲဒၣ် parents သ့ၣ်တဖၣ်လၢကဂုာ်ကျဲးစၢးတဲအါထီၣ်တၢ်လၢဒံၣ်ဖိလၢပှၤကညီကျိာ်, ဒီးတဘၣ်မ့ၢ်လၢ ဦးစားပေး လၢ ကိၤလၤဝါကျိာ်န့ၣ် အဝဲသ့ၣ်ကသ့န့ၣ်လီၤတံၢ်လံ. အဘၣ်လဲၤလဲၤထီၣ်ဆိဒီးအဝဲသ့ၣ်ကိၤလၤဝါ every day 6.5 hours at the school, so they always speak English. They probably stay home, maybe the parents are working and they don't have a time to speak with the parents in Karen. So it's better every single time they have a time, they should speak Karen. Just encouragement. It's not forcible. အဃိသတးန့ၣ် တမ့ၢ်လၢပမၢဆူၣ်မၢကၠီၤနသုဘၣ်, နပအဲၣ်ဒိးလၢသု ကဲသိးပကျိာ်တလီၤမၢ်တဂ့ၤ ပပှၤကလုာ်ကလီၤမၢ်တဂ့ၤန့ၣ် အဂ့ၤလၢသုကတဲန့ၢ်သုဖိတၢ်လၢပှၤကညီကျိာ်န့ၣ်လီၤမး. ဝဲန့ၣ်ဒုးတၢ်တခါန့ၣ်ဟီဒုး ပမၤဆူၣ်ပှၤကညီတသ့နီတဂၤဘၣ်. ဝဲန့ၣ်အိၣ်တ့ၢ်ဒၣ်လၢသု မိၢ်ပၢ်တဂၤတဂၤ အတၢ်ပာ်သူၣ်ပာ်သးအဖီခိၣ်လီၤမး. မ့ၢ်ဝဲပှၤကညီကျိာ်ဒုး တဘျီဃီဒၣ် ယကစၢ်ဒီပုၢ်ဒီဝဲၢ်မး ယဒ့ဖိသဒါမးန့ၣ် တဲလီၤပှၤကညီကျိာ် တနၢ်ပၢၢ်ကိးဖျၢၣ်ဒဲး အဝဲအဒုးကဲလၢ အမဲရကၤသုးမးနီၤ. အဃိသတးန့ၣ် နတဲလီၤပှၤကညီကျိာ်န့ၣ် မ့ၢ်ဘၣ်ဃးလၢကိၤလၤဝါ history န့ၣ် နတဲစ့ၢ်ကီးဒီနံၤ အဝဲတဲမုာ်ညါအီၤန့ၣ် အစဲး history မး, အစဲးကိၤလၤဝါ history န့ၣ် နစးအီၤစးလၢခီၣ်ထံးတုၤလၢကတၢၢ်န့ၣ် တဲဝဲဘၣ်ပြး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 . အဃိသတးန့ၣ် ဘၣ်မနုၤဃိလၢအစဲးကိၤလၤဝါ history တၢ်လၢကိၤလၤဝါ တၢ်လၢ United States န့ၣ် အဝဲသ့ၣ်န့ၣ် ခိၣ်နၢ်န့ၣ်အဂ့ၤဒံးဧါ, ခိၣ်နၢ်အဂ့ၤလီၤဒီး ခိၣ်နၢ်န့ၣ် မၤတၢ်မ့ၢ်တၢ်တီဘျီန့ၣ် ပှၤမ့ၢ် fight for independence န့ၣ် independent လီၤအံၤန့ၣ်မး, အဝဲစဲးဝဲ အဝဲမၤလိဝဲန့ၣ် အသးစဲဝဲမး. မ့ၢ်နမ့ၢ်လဲၤဒုးနီၢ်ကီၢ်လၢပှၤကညီ history ဒီး ပှၤကညီလၢအခိၣ်နၢ်တနီၤနီၤဒ်သိး တလဲၤဒၣ်မ့ၢ်တၢ်တဝးတဘျီဃီ ဒုးသ့ၣ်ညါအီၤသ့ၣ်တဘျီ ဒုးသ့ၣ်ညါ ဘၣ်ဒုးသ့ၣ်ညါယဲလၢဘၣ်တဒုးသ့ၣ်ညါတဘၣ်ဘၣ်နာ်က့ ဒုးသ့ၣ်ညါဒီးကီၢ်ခိၣ်စီၤဘၣ်အူကၠံတၢ်မ့ၢ်တၢ်တီကျဲယဲန့ၣ်မး အဃိသတးန့ၣ် ကီၢ်ခိၣ်စီၤဘၣ်အူကၠံပာ်လီၤ အမ့ၢ်လီၤနီၤ တဘျီတခီၣ်န့ၣ်လီၤ ပဖိနာ်က့ အဝဲတဲပှၤကညီတဘၣ်ဘၣ် အဝဲတဲပတဲတၢ်ဒီး အဝဲတကနၣ်ဘၣ် အဝဲကွၢ်နၤယဲသိးပှၤပျုၢ်န့ၣ် အမဲာ်သၣ်န့ၣ် အဝဲကွၢ်နၤယဲသိးပှၤတပံဘၣ်တကၠီၣ်ဘၣ်န့ၣ် နတဲလဲလိာ်ဝဲကွၢ်နၤ အဝဲတနၢ်ပၢၢ်နၤနီတတိၢ်ဘၣ်. ပှၤနဘၣ်တဲကဒါလၢကိၤလၤဝါကျိာ်မး ဝဲနၢ်ပၢၢ်အါထီၣ်နၤ ကဲန့ၣ်အိၣ်လီၤ. အဘၣ်မနုၤဃိသးလဲၣ် အဝဲသ့ၣ်ဟီဒုးလဲၤထီၣ်ကၠိဟီဒုးဒီး အဝဲသ့ၣ် mind န့ၣ် အဝဲအိၣ်လၢကိၤလၤဝါကျိာ်လဲလဲလီၤနထံၣ်ဧါ. တၢ်သးဖဲအသ့ဒီး ဖဲအသ့အသ့န့ၣ် ပမ့ၢ်တဲတစဲးတစဲးဒီး အဝဲသ့ၣ်နာ်က့တမ့ၢ်လၢ lost အဝဲသ့ၣ်တမ့ၢ်လၢအဝဲသ့ၣ်ကသးပ့ၤနီၣ်ပှၤကညီခဲလၢာ်ဘၣ် ပဂုာ်ကျဲးစၢးမၤသ့ၣ်နီၣ်ဝဲသ့ၣ်ကဲန့ၣ်ဘၣ်လီၤမး တလိၣ်လၢအဝဲသ့ၣ်တဲဝဲဒၣ်ဘၣ်ခဲလၢာ်ဘၣ်နထံၣ်ဧါ. အဃိသတးန့ၣ် ဝဲဒၣ်ဟီဒုးန့ၣ် ဖိသၣ်တနီၤနီၤဟီဒုးန့ၣ် ကဲသိးယဖိခွါတဲဒၣ်န့ၣ် Oh mommy, your language is so boring. အဝဲတစဲးတဲပှၤကညီကျိာ်ဘၣ်. ဘၣ်ဆၣ်သနာ်က့ နဘၣ် force အီၤဘျီဒုး အဝဲဂုာ်ကျဲးစၢးတဲတစဲးစဲးဒီး အဝဲနၢ်ပၢၢ်ဝဲတစဲးတစဲးန့ၣ်နီၤ နဘၣ်မၤကဲန့ၣ်လီၤမးနီၤ ကဲသိးနအဲၣ်ဒိးနပှၤကလုာ်လီၤမၢ်ဘၣ်န့ၣ် နကဘၣ်တဲန့ၢ်တစဲးတစဲး တၢ်သးတဘျီတခီၣ်ဒုး ဖိတနီၤနီၤတနၢ်ပၢၢ်နီတတိၢ်ဘၣ် ကွၢ်နမဲာ်ယဲသိးဒီး ကဲသိးယဖိဒိၣ်တဒူၣ်န့ၣ် အဝဲတကျၢၤဘၣ်. အဝဲကွၢ်နမဲာ်ယဲသိးတပံဘၣ်န့ၣ် အဝဲကွၢ်နတဲဒၣ်လဲလိာ် ကွၢ်နမဲာ်ကဲန့ၣ် တတဲဆၢနၤယံၤဘၣ် တနၢ်ပၢၢ်ဘၣ်တတဲယံၤဘၣ်. အဝဲအိၣ်မးယဲန့ၣ် အဃိသတးန့ၣ် နဘၣ်ဟ့ၣ်အဝဲသ့ၣ် chance မး နဘၣ်ဂုာ်ကျဲးစၢးပာ်ဖျါထီၣ်ကဲနီၤ တမ့ၢ်လၢ နကဘၣ်မၤဆူၣ်မၤစီၤအဝဲသ့ၣ်ဘၣ်. တၢ်အဝဲသ့ၣ်ဒိၣ်ထီၣ်ဖဲအံၤအိၣ်ဖဲလီၤဒီး နဘၣ်နၢ်ပၢၢ်အဝဲသ့ၣ်ခီမး. ပတဘၣ်လိၣ်တဲလၢပှၤဖိသၣ်လၢအမဲရကၤဘၣ် တၢ်ပှၤကညီအိၣ်လၢကီၢ်ပယီၤနာ်က့သ့ၣ် ယဖိဒိၣ်ခွါ ယတခွါဖိန့ၣ် ယစံးအီၤ နထီၣ်ကၠိလၢကီၢ်ပယီၤန့ၣ် ပှၤမၤလိနၤ ပှၤမၤလိနၤပှၤကညီအံၤဧါ မ့ၢ်ဝံၤလီၤ ပှၤမၤလိနၤတၢ်ဘၣ်ဃးလၢ အထံကီၢ်သဲးလၢတၢ်လၢအရ့ဒိၣ်န့ၣ်မး ပှၤမၤလီၤမၢ်န့ၢ်အဝဲသ့ၣ်ပှၤကညီကျိာ်သ့ၣ်မနုၤသ့ၣ်မး ဘၣ်ဒီးလီၤသးဘၣ်ဒိယဲ ပှၤကညီဖိတနီၤနီၤန့ၣ် တဲဘၣ်ပယီၤကျိာ်လီၤမး အဃိသတးန့ၣ် အဝဲ အမ့ၢ်ပှၤကညီဒီဒူၣ်ညါ အဝဲဖးပယီၤဘၣ် တဲပယီၤဘၣ် အဖး အဝဲတဲပှၤကညီဘၣ် ဖးပှၤကညီလံာ်တဘၣ်ဘၣ် အိၣ်ဒီဒူၣ် အဃိသတးန့ၣ် ကဲထီၣ်သးဘၣ်ဒိတမံၤ, ဘၣ်ဆၣ်သနာ်က့န့ၣ် ပကဘၣ်ဂုာ်ကျဲးစၢးလၢပတနၢ် ပကဘၣ်ဂုာ်ကျဲးစၢးပတနၢ်ဒီး ဝဲပဒံပပှဲၤထီၣ်လဲၣ်ခါ, ယဲဒၣ်ယဖိန့ၣ် ယပာ်အီၤလၢအဖံအဃိသတးန့ၣ် အဖံန့ၣ်တဲကလၤဝါတဘၣ်, အဃိသတး အါဒၣ်တက့ၢ်လဲၤအိၣ်ဒီးအဖံလီၤဒုး တဲဝဲကညီကျိာ်လဲၤလဲၤလီၤဒုး, နီၢ်ဆံးခါတဲဝဲကညီဘျီဘျီဘျီ ပှၤကနၣ်မုာ်မၤသးအူဒၣ်ဝဲကညီကျိာ်, တုၤလၢအဒိၣ်ထီၣ်ကၠိဝဲယၤ တဲကလၤဝါကျိာ်လဲၤလဲၤ နာ်က့လၢက့ၤလၢဟံၣ်န့ၣ် ပရူန့ၣ် အိၣ်ဝဲဒၣ်လၢဟံၣ်န့ၣ် တဲဝဲကညီကျိာ်န့ၣ်, မ့မ့ၢ်လဲၤထီၣ်ကၠိဒီးတဲကလၤဝါန့ၣ် ပမၤန့ၢ်ဝဲန့ၣ်လီၤ. အဃိန့ၣ်ဝဲဒၣ် ဖဲဟီဒ်န့ၣ် ပအဲၣ်ဒိး encourage ဘၣ်သးဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤမိၢ်ပၢ်သ့ၣ်တဖၣ်လၢအိၣ်လၢထံချၢကီၢ်ချၢသ့ၣ်တဖၣ်န့ၣ် သုအဒံၣ်အဖိသ့ၣ်တဖၣ်န့ၣ် third generation လီၤမၢ်တဂ့ၤအဂီၢ်န့ၣ် ပကဘၣ်ဂုာ်ကျဲးစၢးတဲန့ၢ်ဝဲဒၣ်ပဖိသၣ်လၢပှၤကညီကျိာ်အါအါမ့ၢ်နီၤ, ပအိၣ်လၢဟံၣ်န့ၣ် မ့မ့ၢ်ကလၤဝါကျိာ်န့ၣ် သုတဘၣ်လိၣ်ဂုာ်ကျဲးစၢးမ့ၢ်အတဲအါဘၣ်, အဝဲဒၣ်အသ့လီၤ. တၢ်အဝဲအိၣ်ဖဲလီၤဒ်န့ၣ် တလိၣ်နီၢ်ဆိလၢ ဘၣ်ဂုာ်ကျဲးစၢးယဲသိးဒီးပှၤဘၣ်, ပှၤန့ၣ် ပဘၣ်ဟးထီၣ်ကၠိလၢန့ၣ်လၢန့ၣ်မးန့ၣ် ပတဲတဘၣ်မတၤဒုတဘၣ်ဘၣ်ဒ်ဧါ, ပတဲစဲထဲတလိၤမတၤဒုတလိၤဘၣ်, အဝဲဘၣ်ဂုာ်ကျဲးစၢးဝဲဒၣ်ဘၣ်မနုၤအဃိသတးလဲၣ်, ပတန့ၢ်န့ၢ်အဆံးခၣ်လၢအနီၢ်ဆံးခါဘၣ်ဒ်ဧါ. အဃိန့ၣ် ဖိသၣ်ဖဲန့ၣ် အဝဲန့ၢ်အဆံးခၣ်လံ အဃိန့ၣ် သုဘၣ်ဂုာ်ကျဲးစၢးတဲဂုာ်အတၢ်လၢပှၤကညီကျိာ်ဝဲန့ၣ်ဟီဒ်န့ၣ် ပတၢ်ဟ့ၣ်ဂံၢ်ဟ့ၣ်ဘါလၢတဟါညါအံၤမ့ၢ်. Sister, do you have anything else? တၢ်တအိၣ်နီတမံၤလၢၤဘၣ်, ဆိကမိၣ်ပကတဲ ပဟ့ၣ်ဂံၢ်ဘါသးပှဲၤပှဲၤန့ၣ်လီၤနီၤ, မိၢ်ပၢ်တနီၤနီၤ ပထံၣ်ဘၣ်လၢ ကလဲၣ် အတဲစၢၤအဖိလၢကလၤဝါကျိာ်အါ တဲကလၤဝါတဘၣ်အါအါဘၣ်သနာ်က့ တဲစၢၤဖိကလၤဝါ ပအဲၣ်ဒိးဟ့ၣ်ဂံၢ်ဘါလၢတဲစၢၤ တဲပှၤကညီကျိာ်အါ အဝဲတဲဒၣ်နီတဂၤ တဲဒၣ် you can't blame the parents because the kids don't know how to speak Karen. Every kids are different. န blame parents တဘၣ်ဘၣ် အမ့ၢ်လီၤ. တၢ်မ့ၢ်သး နမ့ၢ်ဂုာ်ကျဲးစၢးန့ၢ်တစဲးတစဲးခီဒုဒီး အဝဲကကိညၣ်မး ကဲန့ၣ်ထံၣ်ဧါ. ဝဲဒၣ်ပတဲတၢ်ခီဒ်န့ၣ် ပတမၢလၢသုမၢဆူၣ်မၢစိးသုဒံၣ်သုဖိဘၣ်. ပတဲဒၣ်အံၤခီန့ၣ် ကဲသိးဒီးလၢပပှၤကလုာ်တလီၤမၢ်ဘၣ်န့ၣ် အဝဲဒၣ်ပတဲပျးလိာ်သးခီ အတမ့ၢ်လၢပတဲဝဲဒၣ်ဘၣ်. တနီၤနီၤ ကဲသိးဒီးလၢမိၢ်ပၢ်တနီၤနီၤခီဒ်န့ၣ် အအိၣ်လီၤ. အဝဲဒၣ် ကွၢ်လၢဟဲအိၣ်ဖဲလီၤဒုး ဖဲကတဲဘၣ်တခါန့ၣ် ဝံၤလီၤ ယဲန့ၣ်သ့ၣ်အိၣ်ယံၤလီၤမးနီၤ. အဃိသတးန့ၣ် ဝဲန့ၣ်န့ၣ် ဖဲလၢအဝဲကဲဘျုးတခါခါန့ၣ် အဝဲဘၣ်လီၤ. Okay အကဲ မ့မ့ၢ် Minnesota န့ၣ် ဆိကမိၣ်အစးထီၣ်မၤလိဝဲဒၣ် အဝဲဒၣ်ပှၤကညီကျိာ်လၢ college လံမး. ပှၤကညီကျိာ်လၢကၠိယၤ ဝဲဒၣ် ဝဲဒၣ်ခိၣ်မး ဒီးဖဲ Omaha နာ်က့ကစးထီၣ်အိၣ်လီၤမး. အဃိသတးန့ၣ် ပှၤကညီအကျိာ်န့ၣ် တလိၣ်ကိၢ်ဘၣ် လၢခံန့ၣ် ပဖိ ပမ့ၢ်ဟ့ၣ်ဂံၢ်ဘါပဖိန့ၣ် ပဖိမၤလၢကၠိလၢခီၣ်သ့ၣ်မၤဝဲသ့လီၤ. ဘၣ်မနုၤလဲၣ် ပှၤကညီလဲၤထီၣ်လဲၤထီလံမး ပှၤကညီဖိသ့ၣ်အကျိာ်အကျဲသ့ၣ် ပှၤကစးထီၣ်သိၣ်လိလၢကလၤဝါကၠိလီၤ. အဃိသတးန့ၣ် တၢ်လိၣ်ကိၢ်လိၣ်ဂီၤတအိၣ်ဘၣ် နာ်က့ ဘၣ်ဟ့ၣ်ဂံၢ်ဘါဝဲသ့ၣ်လၢမၤလိယဲန့ၣ်မး. ဘၣ်မနုၤလဲၣ် အဝဲသ့ၣ်န့ၣ် မၤလိ Mexico ကျိာ်သ့ၣ်မုာ် မၤလိတၢ်ကျိာ်ဟါကျိာ်သ့ၣ်မုာ်န့ၣ် ယဲယထံၣ်ဘၣ်လၢခဲခဲန့ၣ် မၤလၢသရိာ်မး ကဲသိးဒီးလၢ Sunday school မ့ၢ်ဂ့ၤ ကဲသိးဒီးလၢပှၤဖိ ပှၤသိၣ်လိလၢသရိာ်မး. သရိာ်န့ၣ် အိၣ်လီၤသရိာ်န့ၣ် လၢဖဲပလဲၤဘၣ်ယသရိာ်ဖဲဖဲအံၤသနာ်က့ ပှၤကစးထီၣ်မၤအံၤလီၤ. တလါညါလၢာ်န့ၣ် ပှၤကစးထီၣ်သိၣ်လိဖိသၣ်မး လၢပှၤတိာ်ပာ်လၢ 5 နံၣ်အတီၢ်ပူၤန့ၣ် ပှၤကသိၣ်လိဖိဒံဖိသၣ်လၢစးထီၣ် 7 နံၣ်တုၤလၢ 15 နံၣ်တုၤလၢဘၣ်ကိးဂၤဒဲးလီၤမး ယဲ တၢ်မ့ၢ်ဝဲတၢ်ခါန့ၣ် အဝဲတၢ်တိာ်ပာ်မး ယဲ အဃိသတးန့ၣ် ပအဲၣ်ဒိးဟ့ၣ်ဂံၢ်ဘါမိၢ်ပၢ်သ့ၣ်တဖၣ် သုမ့ၢ်ထံၣ်ပှၤသိၣ်လိဝဲဒၣ်ပှၤကညီကျိာ်သ့ၣ်တဖၣ်န့ၣ် ပကဆၢဖိဒံဖိဖိလီၤမးနီၤ. ပဝဲနာ်က့သ့ၣ်ပမၤလၢပတနၢၤလီၤ ပမၤ တမ့ၢ် perfect ဘၣ်နာ်က့တဂၤလၢတနၢၤလီၤ ပဟ့ၣ်ဂံၢ်ဘါလိာ်သးအံၤန့ၣ် မ့ၢ်အိၣ်လၢဟံၣ်န့ၣ် ဂုာ်ကျဲးစၢးတဲသကိးတၢ်လၢအဝဲသ့ၣ်လၢ ဂုာ်ကျဲးစၢးတဲလၢအဝဲသ့ၣ်လၢပှၤကညီမး. မ့မ့ၢ်ကီၤလၤဝါန့ၣ် အဝဲသ့ၣ်သ့ပာ်န့ၣ် ပသ့ၣ်ညါလၢ automatic လီၤဝဲန့ၣ်. အဝဲသ့ၣ်အိၣ်ဖျဲၣ်ဖဲလီၤဒုး အဝဲသ့ၣ်တလိၣ်လၢနတဲတၢ်နီတမံၤ အဝဲဒၣ် automatic လီၤ. အဃိန့ၣ် နၤလၢအဂ့ၤ sister. နၤလၢအဂ့ၤကိးဂၤဒဲး ယပှၤကလုာ်. မ့ၢ်နၤလၢအဂ့ၤ ယွၤဆိၣ်ဂ့ၤသုကိးဂၤဒဲး bye bye. မ့ၢ် မ့ၢ်တၢ်ဘျုး.